တၢ်အဆိကတၢၢ်န့ၣ်န့ၣ်ဒီး ပဘၣ်စံးဘျုးကစၢ်ယွၤ, ကစၢ်ယွၤပာ်မူပှၤလၢပကအိၣ်မူလၢအလၤကပီၤအဂီၢ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး မ့တမ့ၢ်လၢကစၢ်ယွၤပာ်မူပှၤဘၣ်ဒီး ပတမၤဘၣ်တၢ်ဖံးတၢ်မၤဘၣ်, ပတလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်ဘၣ်အဃိဒီး မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤအစိၤစိၤအဃၣ်န့ၣ်တက့ၢ်. စံးဘျုးက့ၤကစၢ်ယွၤလၢပချုးန့ၢ်ကဒီးဝဲဒၣ် ခရံာ်ဖိဟံၣ်ဖိဃီဖိအလါ, ဒီးပသးခုဒိၣ်မးလီၤ. ဒီးယဲယၤဒ်ယသးခုဒိၣ်မး ခီဖျိလၢ အန့ၣ်န့ၣ် ပအိၣ်ဒီး ပသူၣ်ထီၣ်ဘၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ, ဒီးပတၢ်ဘၣ်ထွဲလိာ်သကိးသးန့ၣ်န့ၣ်ဒီး ပမ့ၢ်ကွၢ်ကဒါက့ၤန့ၣ်န့ၣ်ဒီး မုာ်ဘၣ်ပှၤပျီၣ်ဘၣ်ပှၤဒိၣ်မးလီၤ. ဘၣ်မနုၤန့ၣ်န့ၣ်ဒီး ယဟဲအိၣ်လၢတီအူဆီထံသီန့ၣ်န့ၣ်ဒီး တၢ်လၢသရၣ်မုၣ်ဒ့မုၣ်ဒါန့ၣ် အဝဲယပာ်အသိးယဟံၣ်ဖိဃီဖိလီၤ. အဝဲဒ်မ့ၢ်ကတဲဒၣ်သးဟံၣ်ဖိဃီဖိအိၣ်လီၤခံဂၤသၢဂၤလီၤ. အတဂၤန့ၣ်န့ၣ်လဲၤထီၣ်တၢ်မၤလိ ဒီးဟဲဒ့တၢ်တဂၤ, ယဲယၤန့ၣ်ယပာ်အသိးယဟံၣ်ဖိဃီဖိဒူၣ်ဖိထၢဖိဘၣ်မနုၤန့ၣ်န့ၣ်ဒီး အဝဲန့ၣ်န့ၣ်မ့ၢ်ဟံၣ်ခိၣ်, ဒီးယဲယမ့ၢ်အပျဲၢ်, ယမ့ၢ်အဟံၣ်ဖိဃီဖိ, ဘၣ်မနုၤလဲၣ်န့ၣ်န့ၣ် ဘၣ်မနုၤယတဲဒ်န့ၣ်လဲၣ်န့ၣ်န့ၣ်ဒီး သးပှၢ်မ့ၢ်အိၣ်မၤထါဝဲဒၣ်ဒီး နဝံတၢ်ဃၢယဝံစၢၤ, ဖှံလၢနၤဃၢလၢယချၢနီၤ. ဘၣ်မနုၤအဃိလဲၣ်န့ၣ်ဒီး အန့ၣ်န့ၣ် ယတဲအီၤဒ် ယဖိရၢန့ၣ်န့ၣ် ဟဲအိၣ်ဖဲအံၤန့ၣ်န့ၣ်ဒီး အန့ၣ်န့ၣ် ယကလးဘၣ်အီၤစှၤတစဲး, အါတက့ၢ်ယဘၣ်ဖးလံာ်ဖးလဲၢ်အဃိန့ၣ်ဒီး ယတကလးအီၤဒ်သိးလၢယအိၣ်လၢဟံၣ်အခါဘၣ်. အန့ၣ်န့ၣ် ဒီး ယမ့ၢ်ဖးလံာ်အခါဒီး မ့ၢ်ဟဲဂဲၤယၤဒီး ယတဲအီၤတဘၣ်ဟဲဂဲၤယၤတဂ့ၤ ယကဖးလံာ် အါတက့ၢ် အန့ၣ်န့ၣ် တၢ်လၢယဖိမုၣ်နီၢ် Angeline န့ၣ် အဝဲယမ့ၢ်ဖးလံာ်န့ၣ် ဟဲသံကွၢ်ယၤတၢ်တခါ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 , ဘျီယတဲဖိမုၣ် မိၢ်မိၢ်ကဖးလံာ် တဘၣ်ဟဲဂဲၤမိၢ်မိၢ်တဂ့ၤ, အိၣ်တတီၤဖိဟဲဒီးလီၤ, ဟဲသံကွၢ်တၢ်တခါတခါ, ဘျီယတဲအီၤတဘၣ်ဟဲဂဲၤမိၢ်မိၢ်တဂ့ၤ, ဒီးယသ့ၣ်ညါစ့ၢ်ကီးလၢ အန့ၣ်န့ၣ် ပဟဲအိၣ်ဆိး လၢပပုၢ်အဟံၣ်န့ၣ်န့ၣ်ဒီး ပပာ်အီၤဒ်သိးဒီပုၢ်ဒီဝဲၢ်လီၤ. ယတဲအီၤယဖိရၢန့ၣ် မ့ၢ်ဘၣ်တီၤတီၤ မ့ၢ်ဘၣ်ကလးကလးလီၤ. အဃိန့ၣ်န့ၣ်ဒီး အဝဲပာ်ဝဲဒၣ်ယဖိန့ၣ် ဒ်သိးအဖိလီၤ. အဃိယတဲလၢ နဝံတၢ်ဃၢယဝံစၢၤ ဖှံလၢနၤဃၢလၢယချၢစ့ၢ်န့ၣ် ယဲယၤန့ၣ်သဲးသးလီၤယၤဖးဒိၣ် ခီဖျိလၢအဝဲ အန့ၣ်န့ၣ် ဝံစၢၤယတၢ်ဝံတၢ်ယိးသ့ၣ်တဖၣ်အဃိ, အဃိဒီးယဘၣ်စံးဘျုးက့ၤအီၤ, ဒီးခဲအံၤန့ၣ် ပဟဲန့ၣ်န့ၣ် အိၣ်စ့ၢ်ကီးဒီး အန့ၣ်ပှၤဖီအီၣ်တ့ၤအီၣ်တၢ်ဖိလီၤ. ဘၣ်မနုၤန့ၣ်န့ၣ်ဒီး ပပုၢ်ဒ့ခွါတံပူၤန့ၣ် အဝဲအိၣ်လၢ border ဒီးဘၣ်ဖီအီၣ်တၢ်, ဟဲအိၣ်ဒီးပှၤလၢတီအူဒီးဘၣ်ဖီအီၣ်တၢ်, အဃိန့ၣ်န့ၣ်ဒီး အဝဲတဲဒၣ်သးမ့ၢ်က့ၤနၤတက့ၢ်လၢလၢာ်, အဃိန့ၣ်န့ၣ်ဒီး ဒ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်အသိး, ပစံးဘျုးကစၢ်ယွၤလၢပာ်သကိးပှၤ လၢပကအိၣ်ကဆိးသကိး ဒီးပကစံးထီၣ်ဖီၣ်ဒီးတၢ်ဖံးတၢ်မၤဂၤနၢၤဂၤနၢၤဖိ, ဒီးတၢ်လၢယဖိမုၣ်ဒိၣ်အဝဲန့ၣ် အိၣ်လၢဟံၣ်န့ၣ် အိၣ်ဒၣ်လၢဖီအီၣ်မ့ၤတကပၤန့ၣ်န့ၣ်ဒီး ထီၣ်ကၠိလီၤ. မ့မ့ၢ်လၢတၢ်အုၣ်အဂၤရၢန့ၣ်န့ၣ် အပၢ်မၤန့ၢ်အီၤ, အဃိဟဲတုၤဖဲန့ၣ် ဘၣ်စးထီၣ်ဝဲဒၣ် တၢ်ဖီအီၣ်တ့ၤအီၣ်လၢအခီၣ်ထံးလီၤ. အဃိန့ၣ်န့ၣ်ဒီးဘၣ်ကၠီအသး, အဃိန့ၣ်န့ၣ်ဒီးပပျီၣ်အီၤလီၤ. ပတၢ်န့ၣ်တနံၤတနံၤဒီး ပလဲၤခီဖျိန့ၣ်န့ၣ်ဒီး မုာ်အီၤလီၤ ပျီၣ်အီၤလီၤ. အဃိန့ၣ်န့ၣ်ဒီး ပစံးဘျုးကစၢ်ယွၤ လၢကတဲာ်ကတီၤတၢ်ဆိၣ်ဂ့ၤတခါန့ၣ် ပနၢ်တပၢၢ်, ကစၢ်ယွၤတၢ်ဆိၣ်ဂ့ၤပနၢ်တပၢၢ်ဘၣ်. ဒီးအဒိၣ်အါန့ၣ်ဒီး ယစံးဘျုးဘၣ်က့ၤပသရၣ်ဒိၣ်လီၤ. အဝဲမဟါကၢန့ၣ်ဟ့ၣ်ယၤလံာ်တဘ့ၣ်န့ၣ်န့ၣ် အလုၢ်အပှ့ၤဒိၣ်ဒိၣ်မးလီၤ. ယဲယၤန့ၣ် ယဖးပယီၤကျိာ်န့ၣ် တၢ်ကၢၣ်ယသး, နာ်သက့န့ၣ် ယအိၣ်ကၠိအခါန့ၣ် ယဒိးစဲးန့ၣ်န့ၣ် အန့ၣ်န့ၣ် တၢ်လၢမြန်မာစာန့ၣ်န့ၣ် ယမၤလၢအမှတ် 40 လီၤ. ဘၣ်မနုၤလဲၣ်န့ၣ် ယကွဲးဒၣ်ဝံၤဒီး အန့ၣ်န့ၣ်တခါန့ၣ်န့ၣ် ကွဲးလၢ် ဒီးယကွဲးစၢ်စံၣ်စၢ်ကိ သၢခါလီၤ. ယဒွးအမှတ် 40 မံပှဲၤန့ၣ် ယမံဖျိးဒီးဝံၤလီၤ. တၢ်ယဖးလံာ်မးတမုာ်တၢ်ကၢၣ်ယသးန့ၣ် ခဲအံၤန့ၣ်န့ၣ်ဒီး ကစၢ်ယွၤအဘျုးအဖှိၣ်အဃိန့ၣ်ဒီး သရၣ်န့ၣ်ဟ့ၣ်ယၤတၢ်စံၣ်စိၤတဲစိၤဖးဒိၣ်တဘ့ၣ်ဒီး ယကွၢ်လီၤ. တၢ်ယကဘၣ်ဖးဒီး ယကဘၣ်မၤလဲၣ် တၢ်ပယီၤကျိာ်ဧါန့ၣ် ယဝၤသနာ်တသ့ပာ်ကစီၣ်ဘၣ်. အလီၤဒီး မဟါကၢန့ၣ်ဒီး အန့ၣ်န့ၣ် ပပုၢ်ဒ့မုၣ်ဒ့မုၣ်ဒါတဲဒၣ်ဒ်ဒီး မုၢ်သၢနံၤပဝဲဟံၣ်ဖိဃီဖိတဖၣ် ပဘၣ်ဟံးန့ၢ်တၢ်ရဲၣ်တၢ်ကျဲၤ. အန့ၣ်ဘျီဖဲန့ၣ်ဘျီဒီး ယစံးထီၣ်ဖးလံာ် အန့ၣ်လံာ်လၢသရၣ်ဟ့ၣ်ယၤတၢ်စံၣ်တဲၤတဲလီၤတဘ့ၣ် ယဖးအီၤတဘျီဃီန့ၣ် ယမ့ၢ်တနာ်ပပယီၤကျိာ်နာ်သက့န့ၣ် မၤအသးလၢယဖးအီၤန့ၣ်န့ၣ် မုာ်ဘၣ်ယၤ ထိၣ်ဟူးထိၣ်ဂဲၤဒီးယသး ခီမ့ၢ်ပစိတ်လှုပ်ရှားတော့မ့ၢ်နီၤ ပဖးအီၤနာ်သက့န့ၣ်န့ၣ်ဒီး ခီမ့ၢ်နမ့တမ့ၢ်ပကျိာ်နာ်သက့န့ၣ် ပကျဲးစၢးဖးအီၤ ဒီးယဘၣ်စံးဘျုးကစၢ်ယွၤ ဘၣ်မနုၤသရၣ်န့ၣ်န့ၣ် သးစီဆှံထိးဘၣ်လၢကဘၣ်ဟ့ၣ်ယၤလၢတၢ်စံၣ်တဲၤတဲလီၤလၢပယီၤကျိာ်တဘ့ၣ် ဒီးမ့ၢ်အဒီးလၢသရၣ်ဆိတဂၤကွဲးဝဲဒၣ် ဒီးသရၣ်ဆိတဂၤဒီးလီၤအဲၣ်လီၤကွံဒီဂၤ ဒီးကွဲးလံာ်ဒီးနကွၢ်တဘီနဖးတဘီဃီ နစိတ်လှုပ်ရှားပသံး အလၤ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 ပျီၣ်ဘၣ်ယၤ ဒီးအဃိန့ၣ်န့ၣ် တဟါညါအံၤနာ်သက့န့ၣ် ယဟံးက့ၤဒၣ် သရၣ်ဆိအတၢ်ကွဲးလၢခရံာ်ဖိဟံၣ်ဖိဃီဖိအပူၤ ဒီးယမၤန့ၢ်တၢ်ဂံၢ်တၢ်ဘါအသိးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးတဟါညါအံၤန့ၣ်လီၤ. ထါစံးထီၣ်ပတြၢၤ 127 အဆၢဖိ 1, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. အဃိန့ၣ်န့ၣ် တၢ်ဂ့ၢ်အခိၣ်တီန့ၣ်န့ၣ်ဒီး ယကျိာ်ထံက့ၤအီၤ လၢဟံၣ်ဃီမ့ၢ်အိၣ်ဒီးတၢ်နၢ်ပၢၢ်လိာ်သးန့ၣ်, ဟံၣ်ဃီမ့ၢ်အိၣ်ဒီးတၢ်နၢ်ပၢၢ်လိာ်သးန့ၣ်, ပကမၤလိသကိးဟံၣ်ဖိဃီဖိဒူၣ်ဖိထၢဖိသၢဒူၣ်လၢအနၢ်ပၢၢ်လိာ်အသးအဂ့ၢ်လီၤ. သရၣ်ဆိဒုးကွဲးဝဲဒၣ်ဃုဟံၣ်ဃုဒူၣ်, ဘၣ်ဆၣ်သနာ်က့ဒီး ယဲယၤဒုးန့ၣ် ပကမၤလိဒၣ်သၢဒူၣ်လီၤ. ဒ်သိးပကမ့ၢ်ခရံာ်ဖိဟံၣ်ဖိဃီဖိလၢအလုၢ်ဒိၣ်ပှ့ၤဒိၣ်အဂီၢ်န့ၣ်, ဟံၣ်လၢ ဒီးတဘျီဃီန့ၣ် ပကမ့ၢ်ဟံၣ်ဖိဃီဖိ, ခရံာ်ဖိဟံၣ်ဖိဃီဖိလၢအဘၣ်ဆိၣ် ဆိၣ်ဂ့ၤလၢယွၤန့ၣ် ပကမၤလိသကိး ဟံၣ်ဖိဃီဖိတၢတဒူၣ်န့ၣ် မ့ၢ်ဝဲဒၣ် နီၢ်အၤစနး, နီၢ်အၤစနးဒီးစီၤယိၤသးအဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ပှၤမံမီၢ်တၢ်, ပှၤမံမီၢ်တၢ်သရၣ်ဖးဒိၣ်မံၤဟူသၣ်ဖျါ စီၤယိၤသးန့ၣ် အဝဲမ့ၢ်ဝဲဒၣ်စီၤယၤကိာ်ဒီးနီၢ်ရၤဃ့လးအဖိခွါ, မၤန့ၢ်ဝဲဒၣ်မိၢ်ပၢ်အတၢ်ကဟုကယာ်လၢလၢပှဲၤပှဲၤ, ဘၣ်ဆၣ်သနာ်က့လၢအဝဲအဖီခိၣ်န့ၣ်န့ၣ်ဒီး တမုာ်ကဲၤဆီးဘၣ်. ယဆိကမိၣ်လၢ ကကတိၤဝဲအကလုာ်ကလုာ်လီၤ. ခီမ့ၢ်န့ၣ် ကတူၢ်လိာ်ဝဲ ကဆဲးစးဝဲစ့ၢ်ကီးန့ၣ် တမ့ၢ်လၢတၢ်ကတိၤအမုာ်အလၤကဲၤဆီးဘၣ်. အဃိန့ၣ်န့ၣ်ဒီး ဖဲ 1 မိၤၡ့အဆၢဒိၣ် 37 အဆၢဖိ 4 န့ၣ်, ဒီးဖဲအဝဲအသးအိၣ်ဝဲဒၣ် 17 နံၣ်န့ၣ် မ့ၢ်လၢအဒီပုၢ်ဝဲၢ်သ့ၣ်တဖၣ်န့ၣ် သးဟ့အီၤအဃိန့ၣ်ဒီး ဆါလီၤအီၣ်ကွံာ်အီၤ လၢတိၢ် 20 ဘး, တိၢ် 20 ဘး လၢပှၤယံၡ်ၡမးအ့လးဖိအစုပူၤ, ဒီးပှၤက့ၤစိာ်အီၤဆူကီၢ်အဲၤကူပတူး, ဒီးတဘျီဃီန့ၣ် စီၤယိၤသးန့ၣ် ခီဖျိလၢဘၣ်တၢ်ဆါလီၤအီၤဒ်ကုၢ်, ကုၢ်တဂၤအသိးအဃိန့ၣ်ဒီး အဝဲဘၣ်လဲၤအိၣ်ဝဲဒၣ်လၢကီၢ်အဲၤကူပတူး 13 နံၣ်, ဒီးဘၣ်မၤတၢ်ဒ်ကုၢ်တဂၤအသိး, ဒီးဟံၣ်ပှၤမၤတၢ်ဖိအ့ၣ်ဖီၣ်တဂၤအသိး, ဒီးဟံၣ်ကစၢ်မုၣ်ကလံၣ်န့ၢ်အီၤ ဒ်ပှၤမၤကမၣ်တၢ်တဂၤအသိး တယဲၢ်ခၣ်မ့ၢ်နီၤ. အဃိန့ၣ်န့ၣ် အဝဲဘၣ်လဲၤအိၣ်ဝဲဒၣ်လၢဃိာ်ပူၤန့ၣ်ဒီး ဘၣ်ကွၢ်ဆၢၣ်မဲာ်တၢ်ကီကီခဲခဲ လၢ ဒီးတဘျီဃီန့ၣ်န့ၣ် အဝဲထုးထီၣ်ကွံာ်အသးလၢတၢ်ဂ့ၢ်ကီသ့ၣ်တဖၣ်အလီၢ်ခံဝံၤန့ၣ် မ့ၢ်ပှၤလၢအမၤနၢၤ တၢ်မၤကွၢ်တၢ်လ့ပစီ ခီဖျိသးသမူအတၢ်ဒိးစဲးဝံၤန့ၣ် မၤန့ၢ်ဝဲဒၣ်တၢ်လီၢ်လၢအမ့ၢ်ဝဲဒၣ် ကစၢ်ယွၤအတၢ်ပာ်ထီၣ်ထီအီၤ လၢအဲၤကူပတူးအစီၤပၤခံဂၤတဂၤန့ၣ်လီၤ. ဖဲအဝဲအသးအိၣ်ဝဲဒၣ်အနံၣ် 30 နံၣ်န့ၣ်ဒီး မၤန့ၢ်ဝဲဒၣ်အမါလၢအဒိၣ်တၢ်ဂ့ၤဂ့ၤကတၢၢ်တဂၤ, ဒီးအမံၤမ့ၢ်ဝဲဒၣ်လၢနီၢ်အၤစနး လၢအမ့ၢ်ဝဲဒၣ်ဝ့ၢ်အိၣ်အပှၤလုၢ်တၢ်အဒိၣ်, စီၤပူၤတံၤဖ့ရၤ, စီၤပူၤတံၤဖ့ရၤအဖိမုၣ်န့ၣ်လီၤ. စီၤပၤဖၤရိၤန့ၣ် အဝဲကိးက့ၤဝဲဒၣ်စီၤယိၤသးအမံၤလၢ စီၤစးဖနးသဖၤန့ၣ်, နီၢ်အၤစနးန့ၣ်န့ၣ် မ့ၢ်ပှၤအဒိၣ် ဒီးမ့ၢ်ပှၤလၢအဒိၣ်တၢ်ဂ့ၤ, အဒိၣ်တၢ်ဂ့ၤ ဒီးတဘျီဃီအသးဆးဂ့ၤမးန့ၣ် အဝဲန့ၣ်လံာ်စီဆှံအပူၤစ့ၢ်ကီးပာ်ဖျါဝဲ, အဃိန့ၣ်န့ၣ်ဒီး အဝဲမ့ၢ်ဝဲဒၣ်ပှၤအဲၤကူပတူးမုၣ်ဖိတဂၤ, ဒီးလၢခံန့ၣ်န့ၣ် အဝဲပာ်တ့ၢ်ကွံာ်ဝဲဒၣ် အတၢ်ဘူၣ်တၢ်ဘါလၢအစူၢ်ဝဲနာ်ဝဲအယွၤ, ဒီးလဲလိာ်ကွံာ်ဝဲဒၣ် အတၢ်စူၢ်တၢ်နာ်အယွၤလၢယူဒၤအတၢ်ဘူၣ်တၢ်ဘါ, ဒီးတဘျီဃီန့ၣ်ကဲထီၣ်က့ၤဝဲဒၣ် တၢ်စူၢ်တၢ်နာ်တမံၤဃီ နီၢ်ယိၤဘိတုၤသီသီဒီးစီၤယိၤသးန့ၣ်လီၤ. ဖဲတၢ်သၣ်ဝံၤလီၤဒိအနံၣ်တဖၣ် တချုးဘၣ်ဒံးဘၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်အဖိခွါဖိခံဂၤ, ဒီးယုၢ်ဝဲဒၣ်အဖိဝဲၢ်ကိးအမံၤလၢ စီၤမနၤၡ့ၣ်, အခီပညီန့ၣ် စီၤမနၤၡ့ၣ်အခီပညီန့ၣ် ယွၤဒုးသးပ့ၤနီၣ်ယၤလၢယတၢ်ကိၢ်တၢ်ဂီၤခဲလၢာ်ဒီး ယပၢ်အပှၤဟံၣ်ဖိခဲလၢာ်လီၤ. ဒီးအဖိခွါခံဂၤတဂၤန့ၣ် ယုၢ်ဝဲဒၣ်အမံၤလၢ အ့ဖြဲၣ်, အခီပညီန့ၣ် ယွၤဒုးသၣ်ထီၣ်ယၤလၢယတၢ်နးတၢ်ဖှီၣ်အကိာ်ပူၤလီၤ. ဒီးတၢ်သၣ်ဝံၤလီၤဒိ 7 နံၣ်န့ၣ် လၢကီၢ်အဲၤကူပတူးအပူၤန့ၣ်န့ၣ် ပူၤကွံာ်ကဒီးဝဲဒၣ်လီၤ. ဖဲတၢ်သၣ်ဝံၤလီၤဒိ 7 နံၣ်ပူၤကွံာ်ဝဲန့ၣ် စီၤယိၤသးခီဖျိလၢ ခီပညီန့ၣ် အဲၣ်အပၢ် ဒီးကဟုကယာ်ဝဲအပၢ် အံးထွဲကွၢ်ထွဲဝဲဒၣ် ဂ့ၤဂ့ၤကလဲာ်လၢအဝဲအတၢ်အိၣ်မူအဃိန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ ဒီးအသးသမူန့ၣ် ထီထီကလဲာ်လီၤ. ဘၣ်မနုၤန့ၣ် အိၣ်ဝဲဒၣ် 110 ဝံၤမးဒီးသံဝဲဒၣ်န့ၣ်လီၤ. လၢခံန့ၣ်န့ၣ်ဒီး အဲၤကူပတူးမုၣ် နီၢ်အၤစနးန့ၣ် အသးလဲလိာ်က့ၤအသးဒီးစူၢ်က့ၤနာ်က့ၤဝဲဒၣ်ယူဒၤအတၢ်ဘူၣ်တၢ်ဘါ တဘျီအခါဒ်န့ၣ်န့ၣ် တမ့ၢ် နီၢ်ယိၤဘိတုၤသီသီဘၣ်. ဘၣ်ဆၣ်သနာ်က့လၢခံန့ၣ်န့ၣ်ဒီး လဲလိာ်က့ၤဝဲဒၣ် အတၢ်စူၢ်တၢ်နာ်ဆူယူဒၤအတၢ်ဘူၣ်တၢ်ဘါန့ၣ်လီၤ. စီၤယိၤသးဒီးနီၢ်အၤစနးအဟံၣ်ဖိဃီဖိအိၣ်ဒီးအလၤကပီၤ အကဟုကညီၢ်လီၣ်ဖျါထီၣ်ကစၢ်ယွၤအလၤကပီၤန့ၣ်လီၤ. စီၤယိၤသးအိၣ်ဝဲဒၣ်လၢကီၢ်ယူဒၤ ဘၣ်လဲၤခီဖျိဘၣ်စးထီၣ်ဝဲဒၣ်အတၢ်အိၣ်မူလၢအခီၣ်ထံးန့ၣ်န့ၣ်ဒီး အိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ် ဘၣ်လဲၤခီဖျိတၢ်ကီတၢ်ခဲအါမံၤ, ဒီးတဘျီဃီန့ၣ်န့ၣ်ဒီး ပသ့ၣ်ညါလၢအဝဲမ့ၢ်ပှၤတဂၤလၢပၢၤသူၣ်ပၢၤသး, အိၣ်ဒီးတၢ်တီတၢ်လိၤတၢ်သးတီလၢအပူၤ, အိၣ်ဒီးတၢ်ကီၤသူၣ်ကီၤသး, လၢခံန့ၣ် အဝဲသူၣ်ထီၣ်ဘၣ်ဝဲဒၣ်အဟံၣ်ဖိဃီဖိလၢအဘၣ်ဆိၣ်ဂ့ၤန့ၣ်လီၤ. တၢ်တီတၢ်လိၤအလုၢ်အပှ့ၤဒိၣ်နီၢ်မးလီၤ. စီၤယိၤသးဒုးန့ၢ်အတၢ်သကဲးပဝးလၢအဂ့ၤ, ဒီးကွၢ်ကပာ်အဒီပုၢ်ဝဲၢ်အဟံၣ်ဖိဃီဖိသ့ၣ်တဖၣ်အတၢ်ကမၣ်, ဒီးမ့ၢ်တၢ်လၢပကြၢးန့ၣ် မၤလိဒီးအိၣ်မူထွဲစ့ၢ်ကီးန့ၣ်လီၤ. ဖဲ 1 မိၤၡ့အဆၢဒိၣ် 41 အဆၢဖိ 45 ဖဲန့ၣ်ဒီး ပမ့ၢ်ဖးန့ၣ်ဒီး ပကထံၣ်န့ၢ်အါထီၣ်စ့ၢ်ကီး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢပကမၤလိန့ၣ်လီၤ. ပှၤခံဖုတဖု ပှၤခံဒူၣ်တဒူၣ်အံၤန့ၣ်န့ၣ်ဒီး နီၢ်ယိၤကဘ့ၣ်ဒီး အန့ၣ်စီၤအၤမရၤ, စီၤအၤမရၤ, အဝဲန့ၣ် ယဘၣ်ဃုက့ၤလၢလံာ်စီဆှံအပူၤဒီး မုၢ်ဂီၤကယဘၣ်သံကွၢ်ထီၣ်သံကွၢ်တလီၤ. ဒီးမဟါကန့ၣ် ယကျိာ်ထံက့ၤဝဲဒၣ်ပယီၤကျိာ်လၢပှၤကညီကျိာ်, တဘျီဃီန့ၣ် ယအိးထီၣ်လံာ်စီဆှံအခါဒီးယကွဲးလံာ်ဒီး အန့ၣ်န့ၣ် ယဒီပုၢ်ဝဲၢ်တဂၤဆ့ၣ်နီၤလၢယကပၤ, ဘျီယတဲဒ်အံၤနီၤ, ပဝဲပှၤမၤတၢ်သးခုကစီၣ်တဖၣ်န့ၣ်န့ၣ်ဒီး သုဆိကမိၣ်လီၤလၢ စံးထီၣ်လံာ်ဒီးဖးဒီး အန့ၣ်ဟီသရၣ်ထူၣ်ထူၣ်လီၤ. ဘၣ်ဆၣ်သနာ်က့လံအန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဒ်သိးကလီၤတံၢ်လီၤဆဲးအဂီၢ်န့ၣ်ဒီး ပဘၣ်ဃုဖးလံာ်, ပဘၣ်ဖးလံာ်စီဆှံလီၤတံၢ်လီၤဆဲး ဒ်သိးပဟ့ၣ်တၢ်ကစီၣ်န့ၣ်ဒီး ခီပညီန့ၣ်န့ၣ် ကလီၤတံၢ်လီၤဆဲးဝဲဒၣ်အဂီၢ်လီၤ. အဃိန့ၣ်န့ၣ်ဒီး ပသ့ၣ်ညါလၢနီၢ်ယိၤကဘ့ၣ်ဒီးစီၤအၤမရၣ်န့ၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် သူၣ်ထီၣ်အဟံၣ်ဃီဒ်လဲၣ်န့ၣ်န့ၣ်ဒီး တဘျီန့ၣ် လ့ၤဝံအပှၤဟံၣ်ဖိအကျါတဂၤန့ၣ်န့ၣ်ဒီး လဲၤန့ၢ်ဝဲဒၣ်အမါ လၢပှၤလ့ၤဝံမုၣ်ဖိတဂၤ, ဒီးပိာ်မုၣ်န့ၣ်န့ၣ်ဒၢထီၣ်, တဘျီဃီန့ၣ် ဆံးစၢ်အဖိခွါ, ဒီးအဖိခွါအဒိၣ်တၢ်န့ၣ်န့ၣ် ဒိၣ်တၢ်န့ၣ်ဂ့ၤဒိၣ်မး, အဃိန့ၣ်န့ၣ်ဒီး အန့ၣ်န့ၣ် ဘၣ်လုၢ်ဒိၣ်ထီၣ်ဝဲဒၣ် ကီကီခဲခဲလၢတၢ်ခူသူၣ်အပူၤလီၤ. ဒီးတဘျီဃီန့ၣ်န့ၣ်ဒီး လုၢ်ဒိၣ်ထီၣ်ဘၣ်ဝဲဒၣ် 3 လါဝံၤန့ၣ်န့ၣ်ဒီး ပာ်ခူသူၣ်က့ၤဝဲဒၣ်တဘံၣ်တဘၢလၢၤဘၣ်. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ အဝဲသ့ၣ်အဟံၣ်ဖိဃီဖိဒူၣ်ဖိထၢဖိတဖၣ်န့ၣ် ဘၣ်မၤသကိးတၢ်, ဘၣ်ပာ်ဖှိၣ်ထီၣ်သကိးသးဒီးမၤသကိးတၢ်ဒ်လဲၣ်န့ၣ်န့ၣ်ဒီး အပၢ်န့ၣ်န့ၣ် အဝဲလဲၤဟံးန့ၢ်ဝဲဒၣ်ဆှဲကိမ့ၤ, ဒီးတဘျီဃီန့ၣ် တ့ထီၣ်ဝဲဒၣ်ချံဖိ, ဒီးတဘျီဃီန့ၣ် အဝဲၢ်ခွါန့ၣ်န့ၣ်ဒီး အဝဲဖှူထီၣ်ဝဲဒၣ်ချံလၢကျဲတံၢ်ကိၢ်လိၣ်, ဒီးအမိၢ်ဝဲန့ၣ်န့ၣ်ဒီး လဲၤပာ်လီၤဝဲဒၣ် အန့ၣ်န့ၣ် အဖိခွါဖိအံၤလၢ အန့ၣ်န့ၣ် ချံဖိတဘ့ၣ်အပူၤလၢထံကျါ, အနီၢ်နီၢ်မ့ရံယီၤန့ၣ်န့ၣ်ဒီး အဝဲမ့ၢ်ပှၤတဂၤလၢဘၣ်လဲၤခိးကွၢ်ဟုၣ်ကွၢ်စူၣ်ဝဲဒၣ် အပုၢ်ဒ့ခွါ လၢထံကၢၢ်နံၤ လၢထံကပၤ လၢတၢ်ကပၤန့ၣ်လီၤ. အဃိန့ၣ်န့ၣ်ဒီး စီၤမိၤၡ့အတၢ်ဒိၣ်ထီၣ်စ့ၢ်ကီးန့ၣ်န့ၣ်ဒီး ပထံၣ်ဘၣ်လၢ အိၣ်ဒီးတၢ်ကီတၢ်ခဲ, ဘၣ်ဆၣ်ဟံၣ်ဖိဃီဖိဒူၣ်ဖိထၢဖိမိၢ်ပၢ်ဒီပုၢ်ဝဲၢ်တဖၣ်န့ၣ် ပာ်ဖှိၣ်မၤသကိးတၢ်, အိၣ်ဒီးတၢ်သူၣ်ဟူးသးဂဲၤ, အဃိန့ၣ်န့ၣ် ပထံၣ်ဘၣ်လၢ အန့ၣ်န့ၣ် 2 မိၤၡ့အဆၢဒိၣ် 2 အဆၢဖိ 3 ဒီးတုၤလၢ 4 န့ၣ်န့ၣ် ဖဲန့ၣ်န့ၣ် ပထံၣ်ဘၣ်လၢ ဖၤရိၤအဖိမုၣ်တဖၣ်န့ၣ်န့ၣ်ဒီး ဟဲလီၤလုၢ်ထံလၢထံမိၢ်ပှၢ်, ဒီးတဘျီဃီန့ၣ်န့ၣ်ဒီး အကုၢ်အပှၤပိာ်မုၣ်နီၤ တဖၣ်န့ၣ်န့ၣ် ဟးဝဲဒၣ်လၢ ထံမိၢ်ပှၢ်အနံၤ တဘျီဃီန့ၣ်ဒီး ထံၣ်ဘၣ်ဝဲဒၣ်ချံဖိ အိၣ်ဝဲဒၣ်လၢဆှဲဖိအကျါ, ဒီးမၢဝဲဒၣ်အကုၢ်အပှၤပိာ်မုၣ်တဂၤန့ၣ်န့ၣ်ဒီး လဲၤဟံးန့ၢ်ဝဲဒၣ်န့ၣ်လီၤ. ပှၤလ့ၤဝံမုၣ်ပိာ်မုၣ်နီၢ်ယိၤကဘ့ၣ် အဝဲအိၣ်လၢ ကီၢ်အဲၤကူပတူးလီၤ. အဝဲအိၣ်ဒီးအဖိ န့ၣ်န့ၣ် ပိာ်ခွါခံဂၤ, ဒီးအဖိပိာ်မုၣ်တဂၤန့ၣ်လီၤ. အဖိပိာ်ခွါခံဂၤန့ၣ် မ့ၢ်ဝဲဒၣ် စီၤအၤဟရိၣ်, ဒီးခံဂၤတဂၤန့ၣ်မ့ၢ်ဝဲဒၣ်စီၤမိၤၡ့န့ၣ်လီၤ. မ့မ့ၢ်အဖိပိာ်မုၣ်န့ၣ် အမံၤမ့ၢ်ဝဲဒၣ်လၢနီၢ်မ့ရံယၢ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်လၢစီၤမိၤၡ့အပၢ်န့ၣ်န့ၣ်ဒီး တၢ်တသ့ၣ်ညါအီၤအါအါဘၣ်. ဘၣ်မနုၤလဲၣ် မံၤတဟူသၣ်တဖျါစ့ၢ်ကီးဘၣ်. ဒီးမ့ၢ်ပှၤလ့ၤဝံအဒူၣ်ဖိထၢဖိတဂၤလီၤ. အမံၤလၢစီၤအၤမရၣ်. အဃိန့ၣ်န့ၣ် စီၤအၤမရၣ်န့ၣ် အဝဲ န့ၣ်န့ၣ် ဒီမါဝၤဒီးနီၢ်ယိၤကဘ့ၣ် အဝဲသ့ၣ်ခံဂၤန့ၣ်န့ၣ် သူၣ်ထီၣ်ဝဲဒၣ် ဟံၣ်ဃီ, မ့ၢ်ပှၤသ့ၣ်တဖၣ်လၢအိၣ်မူမုာ်မုာ်ခုၣ်ခုၣ်, ဒီးပထံၣ်ဘၣ်လၢ အတၢ်အိၣ်မူန့ၣ်န့ၣ် အဝဲသ့ၣ်တဖၣ်စ့ၢ်ကီး ဘၣ်လဲၤခီဖျိစ့ၢ်ကီးတၢ်ဒ်သိး ပဝဲနၤယၤသ့ၣ်တဖၣ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး 2 မိၤၡ့အဆၢဒိၣ် 6 အဆၢဖိ 20 န့ၣ် ပာ်ဖျါထီၣ်ဝဲဒၣ် န့ၣ်န့ၣ် စီၤအၤမရၣ်အဂ့ၢ်န့ၣ် တစဲးဖိလီၤ. အဝဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢထံကျိနံၤလါ, ဖဲန့ၣ်န့ၣ် အန့ၣ်န့ၣ် ပသ့ၣ်ညါလၢအဝဲသ့ၣ်တဖၣ်န့ၣ်န့ၣ်ဒီး အန့ၣ်န့ၣ် ဘၣ်လုၢ်ဒိၣ်ထီၣ်, မိၢ်ပၢ်ခံဂၤန့ၣ် ဘၣ်လုၢ်ဒိၣ်ထီၣ်ဝဲဒၣ်အဖိမုၣ်ဖိခွါသ့ၣ်တဖၣ်ဒီး တၢ်ဆၢကတီၢ်န့ၣ် တဂ့ၤကဲၣ်ဆိးဘၣ်, ကမ့ၢ်လီၤဒ်သိးပစိၤပဆၢကတီၢ်ခဲအံၤလၢတဲတဘၣ်နီၤ. အဝဲသ့ၣ်န့ၣ် ဘၣ်လဲၤသုးလီၢ်သုးကျဲအိၣ်ဝဲဒၣ်လၢထံကီၢ်, အန့ၣ်န့ၣ် လၢပှၤဂၤအထံကီၢ်, ဒီးမ့ၢ်အံၤသးဆံးကစီဒီလီၤ. ခီဖျိလၢ စီၤပၤအကလုၢ်တဘီအဖီလာ်အဃိန့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် သါဝဲဒၣ်တလၢသါဘၣ်. ပတဲလၢပယီၤကျိာ်န့ၣ် အသက်ဝဝမရှုနိုင်ဘူးနီၤ. အဃိန့ၣ်န့ၣ်ဒီး ဘၣ်သါဝဲဒၣ်ဃံးဃီၣ်ဒီးကစီဒီလီၤ. အဃိန့ၣ် ယဖးတၢ်ဂ့ၢ်တခါအံၤဒီး ယမၤန့ၢ်က့ၤတၢ်မၤလိ, မ့မ့ၢ်ပဝဲလၢအဘၣ် စစ်ဘေးရှောင် သ့ၣ်တဖၣ်န့ၣ် ပဘၣ်သုးလီၢ်သုးကျဲန့ၣ်န့ၣ်ဒီး ပဟဲအိၣ်ဘၣ်လၢဆီထံသီကၠိကရၢၢ်, ပဟဲအိၣ်ဘၣ်လၢပကူကၠိကရၢၢ်, ဒီးတၢ်လီၢ်အါပူၤအါတီၤလီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးဟ့ၣ်အဒိဒၣ်လၢ ဆီထံသီကရၢၢ်လီၤ. ပဘၣ်ဘူၣ်ဘၣ်တံာ်ဘၣ်ဒွံးဘၣ်ဒွါအဃိလီၤ. ဒီးတဘျီဃီန့ၣ် ယဆိကမိၣ်လီၤ ဝဲဝၤဒ်န့ၣ်န့ၣ် ပသါဘၣ် ဂ့ၤဂ့ၤဘၣ်ဘၣ်လီၤ. ဘၣ်မနုၤန့ၣ်န့ၣ်ဒီး ပတၢ်အီၣ်တၢ်အီစ့ၢ်ကီးန့ၣ် မ့ၢ်တၢ်လၢအလၢဝဲပှဲၤဝဲ, ဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒ်န့ၣ်အသိးန့ၣ် ပတၢ်ကူတၢ်ကၤ ပတၢ်အိၣ်တၢ်ဆိးစ့ၢ်ကီးန့ၣ်ဒီး မ့ၢ်တၢ်လၢအဘၣ်လီၢ်ဘၣ်စးလီၤ. ဒီးယဖးတၢ်ဂ့ၢ်တမံၤအံၤဒီး ယမၤန့ၢ်က့ၤတၢ်မၤလိ လၢပဝဲလၢဟဲသုးလီၢ်သုးကျဲလၢ တၢ်လီၢ်တတီၤအံၤန့ၣ်န့ၣ်ဒီး ပတဘၣ်ကွၢ်ဆၢၣ်မဲာ်တၢ်သါဃံးဒ်သိး အန့ၣ်န့ၣ် နီၢ်ယိၤကဘ့ၣ်, ဒီးတဘျီဃီန့ၣ်န့ၣ်ဒီး စီၤအၤမရၣ်ဘၣ်. အဃိန့ၣ်န့ၣ်ဒီး ပဟဲအိၣ်ဘၣ်လၢကၠိကရၢၢ်, ကၠိကရၢၢ်န့ၣ် တီၣ်ယိာ်တၢ်ယိာ်န့ၣ်န့ၣ်ဒီး ကမျၢၢ်ကအိၣ်န့ၣ်တမ့ၢ်တၢ်ညီဘၣ်. ဘၣ်ဆၣ်သနာ်က့န့ၣ် ပတၢ်န့ၣ်အဆင့်မြင့်, ပဟဲအိၣ်ဘၣ်လၢကၠိကရၢၢ်လၢတီၣ်ဘျီကၠိလၢ သုံးထပ်အိမ်, တဲာ်သၢကထြၢ, ပမ့ၢ်အိၣ်လၢခိခိၣ်န့ၣ် ပဘၣ်ထံၣ်ဘၣ်တဲာ်သၢကထြၢ, ဘၣ်ဆၣ်သနာ်က့န့ၣ် ကစၢ်ယွၤပာ်ပှၤန့ၣ်န့ၣ်ဒီး ပမ့ၢ်ကွၢ်န့ၣ် လီၤလိၢ်လီၤလးကစီဒီလီၤ. ပဟဲအိၣ်ဒီးပဟံၣ်ဖိဃီဖိဒူၣ်ဖိထၢဖိ, ဒီးပတၢ်မၤမနုၤအိၣ်လဲၣ်. ပတလဲၤကူးဘၣ်ဘု ပတသူၣ်ဘၣ်ဘု, ပတလဲၤကွၢ်ဘၣ်အီၤစံာ်, ကွၢ်ဘၣ်ကၢ, ဒီးပတမၤဘၣ်အီၤတၢ်လၢတၢ်ကိၢ်ကျါဘၣ်. ဒီးပဟဲအိၣ်ဖဲအံၤန့ၣ်န့ၣ် ယဆိကမိၣ်လၢကအိၣ်ဒီးအခီပညီဒၣ်ဝဲစုာ်စုာ် လၢကစၢ်ယွၤ အဲၣ်ဒိးလၢပကလီၣ်ဖျါထီၣ်အလၤကပီၤအဂီၢ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး ပထံၣ်ဘၣ်လၢဟံၣ်ဖိဃီဖိတဒူၣ်အံၤန့ၣ်န့ၣ်ဒီး အဝဲသ့ၣ်န့ၣ် ဘၣ်လဲၤအိၣ်လၢပှၤဂၤအထံကီၢ်န့ၣ်ဒီး အိၣ်ဘၣ်ကီကီခဲခဲ အိၣ်ဘၣ်ဃံးဃံးဆ့ဆ့လီၤ. အဃိန့ၣ်န့ၣ်ဒီး ပဝဲန့ၣ်န့ၣ်ဒီး ပအိၣ်ဖဲန့ၣ်န့ၣ်ဒီး ယတဲလၢကစၢ်ယွၤပာ်ပှၤန့ၣ် အိၣ်ဒီးအခီပညီဒၣ်ဝဲစုာ်စုာ်လီၤ. ပသရၣ်ဒုန့ၣ် အဝဲထံၣ်ဝဲထဲအဂ့ၤတကပၤလီၤ. သးတၢ်သူၣ်ထီၣ်န့ၣ် သးတပာ်စီဆှံဘၣ်ဒံးဘၣ်, ဘၣ်ဆၣ်သနာ်က့န့ၣ် သးတူၢ်လိာ်ဘၣ် အန့ၣ်ထံဖိကီၢ်ဖိသ့ၣ်တဖၣ်လၢဘၣ် အန့ၣ်န့ၣ် ဘၣ်ဟဲသုးလီၢ်သုးကျဲ အဝဲသးခုဝဲ, အဝဲမ့ၢ်သးခုဝဲထဲန့ၣ် ဝဲဝၤန့ၣ် ပမ့ၢ်ပှၤလၢအိၣ်တၢ်လၢ ပမ့ၢ်ပှၤလၢအိၣ်ဘၣ်လၢ ဟဲအိၣ်တၢ်အလီၢ်, ဟဲအိၣ်တၢ်အလီၢ်အဃိန့ၣ်ဒီး တဘၣ်မ့ၢ်လၢပဟဲအိၣ်ဒီး ပတက့ၤဘၣ်လၢနီတဘျီဘျီ, ပအဲၣ်ဒိးက့ၤလံ, ပအဲၣ်ဒိးက့ၤလံ, ပအဲၣ်ဒိးက့ၤကူးဘု, ပအဲၣ်ဒိးက့ၤထၢဖှိၣ်ဝးဖှိၣ်က့ၤပဘုပဟု, ပအဲၣ်ဒိးက့ၤထူထီၣ်ကၢ, ပအဲၣ်ဒိးက့ၤမၤပဲ ထဲလီၤနီၢ်ခိအတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး အိၣ်ပှဲၤလၢပခိၣ်နူာ်ပူၤလီၤ. ဘၣ်ဆၣ်သနာ်က့ဒီးကစၢ်ယွၤန့ၣ်န့ၣ်ဒီး တအဲၣ်ဒိးလၢပကမၤဝဲဒၣ်နီၢ်ခိအတၢ်ဖံးတၢ်မၤဘၣ်အဃိဒီး ပာ်ပှၤလၢကၠိဘါယွၤအကရၢၢ် လၢပကဟဲရ့လိာ်မုာ်လိာ်သကိးသးဒီးဘူၣ်သကိးဘါသကိးယွၤလီၤ. ပမ့ၢ်တဖီအီၣ်ဘၣ်တၢ် ပစုမုာ် ပစုဆူၣ်ဒၣ်လဲာ်န့ၣ် မ့ၣ်အူတအီၣ်ဘၣ်ဘၣ်. အဃိန့ၣ်ဒီး ပဘၣ်ကွၢ်ကဒါက့ၤပတၢ်အိၣ်မူ ဒီးပဘၣ်မၤလိကွၢ်က့ၤ ပတၢ်အိၣ်မူလၢပဟဲခီဖျိအီၤဒီးပအိၣ်ဘၣ်ဆိးဘၣ်လၢတၢ်လီၢ်လၢအမုာ်, အဝဲန့ၣ်ယနာ်ဒီးမ့ၢ်ဒၣ်မူခိၣ်ဘီမုၢ်အကဒုလၢပဂီၢ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး တၢတဘီန့ၣ်န့ၣ်ဒီး ပသ့ၣ်ညါလၢတၢ်အီၣ်တၢ်အီန့ၣ် ဘၣ်တၢ်ကတဲာ်ကတီၤန့ၢ်ပှၤခဲလၢာ်လီၤ. ပတကိၢ်ဘၣ်. ပမ့ၢ်အိၣ်လၢဟံၣ်န့ၣ် ဘၣ်သ့ၣ်သ့ၣ်န့ၣ် ဟုသးမံတအိၣ်န့ၣ်န့ၣ် မူဟဲသးကအိၣ်, မူဟဲသးမံတအိၣ်န့ၣ် အံသးတအိၣ်ဘၣ်. ခီပညီန့ၣ် မ့ၢ်လိၣ်တခါတလိၣ်တခါ, မ့ၢ်အိၣ်တခါ အန့ၣ်ကတအိၣ်တခါလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ဒီပုၢ်ဝဲၢ်သးဘိသ့ၣ် ပကွၢ်ကဒါက့ၤပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ် မ့ၢ်ကီမ့ၢ်ခဲဘၣ်ဆၣ်သနာ်က့န့ၣ်န့ၣ်ဒီး ကစၢ်ယွၤတဒုးတုၤပှၤလၢတၢ်ဟးဂူာ်ဟးဂီၤဘၣ်. ကစၢ်ယွၤပာ်ထီၣ်ထီပှၤ လၢပကဟဲဒီးမၤလိန့ၢ်ယွၤအကလုၢ်ကထါ, ရ့လိာ်ဘၣ်သးဒီးကစၢ်ယွၤ ဘူးဘူးတံၢ်တံၢ်လၢတၢ်ဘူၣ်သကိးဘါသကိးယွၤ, အဃိန့ၣ်တဘၣ်ကၢၣ်တဂ့ၤ, တဘၣ်ကၢၣ်တဂ့ၤ. မဟါကမုၢ်ဃုန့ၣ် ယလဲၤဘါယွၤလၢပကူ ယလဲၤဆှၢတၢ်ဘါ, ဒီးယဆိကမိၣ်လၢယကထံၣ်ပသ့စ့ၢ်ဘ့ဒီးခါသ့ၣ်တကျါ ဟဲဘါယွၤအါအါဂီၢ်ဂီၢ်ဒ်သိးဆီတံၢ်သီခဲအံၤလီၤ. ယလဲၤတဘျီယကွၢ်လီၤအိၣ်ထဲမိၢ်, မိၢ်သ့ၣ်တဖၣ်ဘျီန့ၣ် ယသးန့ၣ်လီၤဘှံးပသ့လီၤ. ဒီးယသံကွၢ်သရၣ်မုၣ်, စ့ၢ်ဘ့ဒီးခါသ့ၣ်တကျါန့ၣ် မၤအီၤမနုၤလဲၣ်, အတၢ်ဖံးတၢ်မၤတအိၣ်ဒီးတဟဲဘါယွၤ, တတဲဆၢယၤဘၣ်, အဝဲနာ်က့ဖျါလၢအသးန့ၣ်တမုာ်ဘၣ်, တတဲဆၢယၤဘၣ်. အဝဲဒၣ်ဒီး မ်ဒီးကြၢးဟဲဘါယွၤနာ်သက့န့ၣ် ပတထံၣ်ဘၣ်အီၤဘၣ်, တဲလီၤယၤဒ်န့ၣ်လီၤ. ယတဲအီၤ မ့မ့ၢ်ပဆီတံၢ်သီမး ဝ့ၢ်, ပှၤဟဲဆ့ၣ်နီၤပသ့ၣ်န့ၣ် ကၠိဘါယွၤန့ၣ် ခံဆ့ၣ်နီၤတခါန့ၣ် ပှဲၤစးလၢ dawn prayer ဒီးအိၣ်ဘှံးနံၤ ဝ့ၢ်ဒီးဟါခီတၢ်ဘါ နတဟဲကွၢ်စၢ်ဝဲ ယဲယၤန့ၣ် ယလဲၤကွၢ်ဒီးပသ့ၣ်လၢသရၣ်မုၣ်အဖီခိၣ်န့ၣ်န့ၣ် အဃိန့ၣ် ယတဲန့ၣ်န့ၣ် အဃိသတးဒီး သုဝဲသ့ၣ်တဖၣ်နာ်က့ သုဘၣ်ဆိကမိၣ်ထီၣ်က့ၤနီၤ, တမ့ၢ်လၢပဟဲအိၣ်ကလီကလီဘၣ်. ကစၢ်ယွၤအဲၣ်ဒိးလၢပကဟဲဒီး ဟံးန့ၢ်သးအတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါ, အအံၤန့ၣ် ပအိၣ်လၢပကီၢ်န့ၣ်န့ၣ် ပမ့ၢ်ဘၣ်ကိးသရၣ်န့ၣ်န့ၣ်ဒီး သရၣ်ဘၣ်လဲၤန့ၣ်န့ၣ်ဒီး ကဘၣ်သိၣ်လိပှၤလၢလံာ်စီဆှံ, ကဘၣ်စံၣ်တဲၤတဲလီၤတၢ်န့ၣ်န့ၣ်ဒီး တမ့ၢ်တၢ်ညီဘၣ်. ပကကိးနာ်သက့ တမ့ၢ်လၢအဝဲမၤချုးဘၣ်. အဃိန့ၣ်န့ၣ် ယအဲၣ်ဒိးလၢဖိလံၤလၢအအိၣ်ဖဲသ့ၣ်တဖၣ်န့ၣ် တဘၣ်မၤလၢာ်ဂီၤကလီကလီတၢ်ဆၢကတီၢ်တဂ့ၤ. ပဟဲအိၣ်ဘၣ်ဆိးဘၣ်လၢတၢ်လီၢ်တတီၤအံၤန့ၣ်ဒီး မ့ၢ်တၢ်ဆိၣ်ဂ့ၤလၢပဂီၢ် လၢပကသုးဘူးအါထီၣ်ဘၣ်ပသးလၢကစၢ်ယွၤအခီၣ်ထံးမဲာ်ညါ လၢပန့ၣ်န့ၣ်ဒီး တုၤပက့ၤန့ၣ်န့ၣ်ဒီး ပကက့ၤစိာ်ယွၤအကလုၢ်ကထါ, ပတက့ၤစိာ်ဘီ ပတက့ၤစိာ် အန့ၣ်ထံဘူ ပတက့ၤစိာ်တၢ်ကူတၢ်ကၤယၤဘၣ်. ယဲယၤဒ်ယစိာ်တန့ၢ်ဘၣ်. ယဲယၤခဲအံၤန့ၣ်န့ၣ်ဒီး ယတဲဒ်ယမ့ၢ်ပှၤမၤလိတၢ်ဖိတဂၤအသိးန့ၣ်ဒီး ယကဘၣ်က့ၤစိာ်ဒၣ်ကစၢ်ယွၤအကလုၢ်ကထါလီၤ. ဘၣ်မနုၤန့ၣ်န့ၣ် ယဲယၤယတၢ်တိာ်ယတၢ်မုၢ်လၢ် လၢယမ့ၢ်က့ၤအီၤန့ၣ်န့ၣ်ဒီး ဒ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤတဂၤအသိး, ဘၣ်မနုၤအဃိယတဲဒ်န့ၣ်လဲၣ် ယဘါထုကဖၣ် ကစၢ်ယွၤဧၢ, မ့ၢ်ယဲတၢ်အိၣ်ဖှိၣ်န့ၣ် ခဲအံၤလီၤမုၢ်ပြံပြါလၢာ်လံ, ဆူယိၤကီၢ်အါကဲၣ်ဆိး အါမးအါ အဒူၣ်ဖိထၢဖိအါ, မ့မ့ၢ်လၢကီၢ်ပယီၤအပူၤဒီးလၢတၢ်အိၣ်ဖှိၣ်ဒီး တၢ်အိၣ်ဖှိၣ်အဂုၤအဂၤလၢကစၢၢ်ခံကလိကျါလၢ အန့ၣ်ဝ့ၢ်ပူၤန့ၣ် အိၣ်တ့ၢ်ဒၣ်စှၤဒူၣ်လီၤ. အဃိန့ၣ် ပမံကအိၣ်န့ၣ် ကစၢ်ယွၤဧၢ, ဃုထၢန့ၢ်ဝဲပှၤကွၢ်သိတဂၤ လၢကကဲထီၣ်တၢ်မၤစၢၤလၢပဂီၢ်နီၤ, ဘၣ်မနုၤန့ၣ် ပတၢ်အိၣ်ဖှိၣ်သရၣ်တအိၣ်လၢၤဘၣ်. ဖဲန့ၣ်န့ၣ် တၢ်ကလုၢ်သီၣ်ထီၣ်ဝဲဒၣ်ကသွံဒံဖိ, အဝဲတဲဒၣ်ဒ်အံၤနီၤ, နကဘၣ်ဃုထၢထီၣ်ဝဲဒၣ် နမိၢ်နပၢ်အချံအသၣ်လီၤ. အချံအသၣ်အစၢၤသွဲၣ်ဝဲနီၤ, နမိၢ်နပၢ်အချံအသၣ်လီၤ. ဖဲန့ၣ်ယစံးထီၣ်ဘီဖဲတဘိ ယကွဲးနီၣ်ဃာ်, ယကွဲးနီၣ်ဃာ်ဘျီ, နမိၢ်နပၢ်အချံအသၣ်ကရဲန့ၣ် နကမ့ၢ်မတၤလဲၣ်နီၤ. ဘျီန့ၣ်ယကွၢ်ဒီး ယဝဲၢ်တဂၤဒီးအိၣ်လၢအိၣ်ပၠးအိၣ်ဒီးအဖိအမါ, ယပုၢ်တဂၤဒီးမၤဒီးတၢ်သးခုကစီၣ်လၢကီၢ်အမဲရကၤ, ဒီးယအိၣ်တ့ၢ်လၢမ့ၢ်ယဲတၢ်အိၣ်ဖှိၣ်န့ၣ် ယၤတဂၤလီၤ. အဃိန့ၣ်န့ၣ်ဒီး မ့မ့ၢ်ဒ်န့ၣ်ဒုး ယဘၣ်အိၣ်ကတဲာ်ကတီၤယသးလီၤဘၣ်နီၤ. တၢ်ဂ့ၢ်အံၤန့ၣ်န့ၣ်ဒီး ယသ့ၣ်ညါလၢ အခီပညီန့ၣ် ကစၢ်ယွၤန့ၣ် တကတိၤတၢ်ယလိၤလိၤလၢ မ့ၢ်တဲယၤလၢ နကဘၣ်က့ၤမၤလီၤန့ၣ်န့ၣ်ဒီး ပှၤကညီအတၢ်ကတိၤလိၤလိၤန့ၣ်ကိးညါဒံး, တဲဝဲလၢ နမိၢ်နပၢ်အချံအသၣ် အကဒ်အန့ၣ်န့ၣ်ဒီး ယကွၢ်ကဒါက့ၤယဒီပုၢ်ဒီဝဲၢ်တဖၣ်န့ၣ် အိၣ်ဒီးအတၢ် အန့ၣ်အဟံၣ်ဖိဃီဖိအဒူၣ်ဖိထၢဖိဒီးမၤတၢ်, ဒီးသတူၢ်ကလာ်န့ၣ် ယပျုၢ်နီၣ်ဘီဘီတဂၤနာ်သက့ဒီး မၤန့ၢ်ဘၣ်ဝဲဒၣ်ကလံၤတၢ်ဆါ, တဘျီဒီးခဲအံၤန့ၣ်န့ၣ်ဒီး အစုတခီခီၣ်တခီန့ၣ် ဟူးဝဲတန့ၢ်ဒံးဘၣ်. အဃိန့ၣ်န့ၣ်ဒီး ယစံးဘျုးကစၢ်ယွၤ, တၢ်လၢပမၤအီၤတမံၤဘၣ်တမံၤပတိာ်ပာ်အီၤန့ၣ်ဒီး ပသံကွၢ်ကစၢ်ယွၤ လၢကစၢ်ယွၤကဒုးသ့ၣ်ညါဆိပှၤ တၢ်ဂ့ၢ်သ့ၣ်တဖၣ်လၢပကအိၣ်ကတဲာ်ကတီၤဘၣ်ပသး လၢအဘီအမုၢ်တၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးယထံၣ်န့ၢ်က့ၤ ဒီးယမၤလိန့ၢ်ကဒီးတၢ်လၢ ပဟဲအိၣ်ဘၣ်ဆိဘၣ်ဖဲန့ၣ် အန့ၣ်ပှၤသံတဂၤဝံၤတဂၤ, တဂၤဝံၤတဂၤ, အဃိန့ၣ်န့ၣ်ဒီး ပဝဲလၢအအိၣ်မူဒံးသ့ၣ်တဖၣ်န့ၣ် ပကသံဧါ ပတသံဧါ ပတဲတဘၣ်ဘၣ်. အဃိန့ၣ်ဒီး ယအဲၣ်ဒိးလၢ ဒ်လံာ်မးသဲအဆၢဒိၣ် 6 အဆၢဖိ 31, 33 တဲဒၣ်နီၤ, မ့ၢ်ပကအီၣ်ဘၣ် မ့ၢ်ပကအီဘၣ် မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတစံးဒီးဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ်ပှၤကလုာ်တဖၣ်ဃုဝဲလီၤ. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်ဝဲန့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. အဃိန့ၣ်န့ၣ်ဒီး ပတသးဃံးဒံးဘၣ်. ပမ့ၢ်ပှၤလၢအဘၣ်ဆိၣ်ဂ့ၤလၢယွၤအဃိန့ၣ်ဒီး ပသုတသးစဲလၢဟီၣ်ခိၣ်အတၢ်ဖံးတၢ်မၤဒံးတဂ့ၤ. ဖဲပဟဲအိၣ်ဘၣ်ဆိဘၣ်ဖဲအဆၢကတီၢ်န့ၣ် ပကဃုဆိယွၤအဘီအမုၢ်, ဒီးတၢ်လၢပလိၣ်ဘၣ်သ့ၣ်တဖၣ် သုလိၣ်ဘၣ်တၢ်မနုၤလဲၣ်န့ၣ် ကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢသုဂီၢ်လီၤ. ယတဲလၢသုလိၣ်ဘၣ်တၢ်မနုၤလဲၣ်ဒီး ယဖိမုၣ်ဒိၣ်အဝဲမၤန့ၢ်ဝဲဒၣ်ကီၢ်ယူၢ်အတၢ်ချံတၢ်ဆါ, ဘျီဒီးမဟါကန့ၣ် လဲၤပျးဝဲဒၣ်လၢအန့ၣ်န့ၣ် သရၣ်ထူကကွဲၢ်, အဘျီဒီးအဝဲဒၣ်ဒ်ဒီး တမ့ၢ်အီၤအ messenger မးဒီး အန့ၣ်န့ၣ် မ့ၢ်တကွဲးဝဲဒၣ်န့ၣ် အတၢ်တဟါမးဘၣ် ကဘၣ်ကွဲးဝဲလီၤ. ဘျီယသံကွၢ်သရၣ်မုၣ်လၢအလဲၤဆှၢတဂၤ, ယဖိမုၣ်အကီၢ်ချံတဖျၢၣ်န့ၣ် မ့ၢ်ကွဲးဝဲကလၢာ်ထဲလဲၣ်. အဝဲတဲမ့ၢ်ခဲအံၤဒုးခံကလီၢ်သၢကလီၢ် အိၣ်တၢ်လီၤဒီး ပသးလဲၤဃုက့ၤတတိၢ်ပလဲၣ် ခံကလီၢ်သၢကလီၢ်. အဘျီဒီး ယဘၣ်ထုကဖၣ်လီၤ. ခံကလီၢ်သၢကလီၢ်ဒ်စ့ဒိၣ်ဘၣ်နာ်က့ ကစၢ်ယွၤဒ်အစ့အိၣ်န့ၣ်ယသ့ၣ်ညါ. ဘၣ်မနုၤ ဖဲပလိၣ်ဘၣ်တၢ်န့ၣ်ဒီး ပမ့ၢ်ချံးလီၤပခီၣ်န့ၣ်န့ၣ် ကစၢ်ယွၤန့ၣ် မၤပှဲၤပတၢ်လိၣ်ကိးဘျီဒဲးလီၤ. တမၤမဲာ်ဆှးပှၤဘၣ်. ဖဲန့ၣ်ယဘၣ်ထုကဖၣ်အယ့န့ၣ်န့ၣ် ယဖိမုၣ်သံကွၢ်ယၤ, မိၢ်ဧၢ, နစ့တအိၣ်သၢကလီၢ်ဧါ. ယကဘၣ်စံးဆၢအီၤချ့ချ့န့ၣ် ယတစံးဆၢဘၣ်. ယအိၣ်တစိၢ်ဖိဘျီ ယတဲ အိၣ်မး, ယတဲအိၣ်မး, ဒီးအဝဲကွၢ်ယမဲာ်တဘျီတဘျီ အဝဲခးကွၢ်ယကဲ, ခးကွၢ်ယကဲဒ်ကသ့ၣ်ညါဘၣ် ယမိၢ်ဒ်န့ၣ်န့ၣ် အခိၣ်ဃၢခးဃၢဒ်န့ၣ် တမ့ၢ်လၢအတိၢ်ကဘၣ်ဘၣ်ဆၣ်နာ်က့ဒီး ယတဲအီၤဖိမုၣ်ဧၢ အိၣ်မး, နာ်က့န့ၣ်န့ၣ်ဒီး ယတဲအီၤဘါထုကဖၣ်, ဒီးဖဲန့ၣ်ဒီး ပဒီဖိမိၢ်ခံဂၤန့ၣ် ပဒုၣ်တၢ်အီၣ်ဘါထုကဖၣ်, ခီပညီန့ၣ်န့ၣ်ဒီး ပအးလီၤပသးလၢကစၢ်ယွၤအစုပူၤ, ဒီးဖဲန့ၣ် အဝဲတဲဒၣ်ဒ် မိၢ်ဧၢဒီး ယခးချံတခါအံၤမ့ၢ်ဘျါန့ၣ်ဒီး ယအဲၣ်ဒိးမၤဘူၣ်တၢ်သၢကလီၢ်လီၤဒီး အဝဲဟ့ၣ်လီၤယၤ order, ဟ့ၣ်လီၤယၤ order အဃိန့ၣ် ယဘၣ်ဟ့ၣ်လီၤကဒီးကစၢ်ယွၤလၢ order တဆီဒီး, ဘျီကစၢ်ယွၤဧၢ ယဖိမုၣ်အီၤန့ၣ် မၤဘျါအီၤန့ၣ်အခးချံ, ဘၣ်မနုၤန့ၣ် အဝဲဃ့ယၤတိၢ်သၢကလီၢ်ဒ်န့ၣ်န့ၣ် ယဲယတိၢ်ဒုတအိၣ်ဘၣ်ဘၣ်ဆၣ် နတိၢ်အိၣ်, မၤစၢၤယၤ, လၢကစၢ်ယွၤန့ၣ်အိၣ်ဟူထီၣ်ကျဲလၢယဂီၢ်, တနံၤတခီန့ၣ်န့ၣ်ဒီး ယဖိမုၣ်နီၢ်မံတူန့ၣ် ဟဲနိးဆဲးယၤ, ဟဲနိးဆဲးယၤဟ့ၣ်ယၤတိၢ်ယဲၢ်ကလး, တဲဝဲဒၣ်ဒ်ဒီး သးနီၢ်နီၢ်လၢအမဲရကၤန့ၣ်ဟ့ၣ်နၤဧၢ မိၢ်ဒိၣ်ဧၢဒီး, ဘျီယစံးဘျုးကစၢ်ယွၤ ယပာ်က့ၤယတိၢ်ယဲၢ်ကလးလီၤလီၤဆီဆီ, အိၣ်ဝဲဒီးတနံၤတခီန့ၣ်နီၤ, အန့ၣ်ပပုၢ်ဒ့မုၣ်ဆၢဂ့ၤဝါလၢအမဲရကၤစ့ၢ်ကီးန့ၣ် အဝဲတဲဒၣ်ဒ်သရၣ်မုၣ်ဧၢဒီး, အန့ၣ်နဘါစၢၤယၤယွၤနီၤ, နဘါထုကဖၣ်နသ့ၣ်နီၣ်ယဂီၢ်လၢတၢ်ထုကဖၣ်အဃိန့ၣ်ဒီး, ယမၢဝဲဒၣ် အန့ၣ်န့ၣ် ကိၣ်ရွှေတုံးအမိၢ်လၢဟ့ၣ်နၤတၢ်မၤဘူၣ်ယဲၢ်ကလး, ဟ့ၣ်ဒၢတၢ်တခါချ့နၤလဲၣ်, အလီၤဒီးယတိၢ်န့ၣ်ပှဲၤဒီးတကလီၢ်, ဒီးယတၢ်သၢကလီၢ်ဒ်တပှဲၤနီၣ်ဒံးဘၣ်, ဘျီဒီး ယဘါထုကဖၣ်လၢတၢ်နာ်လီၤဘၣ်နီၤ, ကစၢ်ယွၤတၢ်ဆၢကတီၢ်ဘၣ်န့ၣ်န့ၣ် အဝဲကမၤတၢ်လီၤန့ၣ်ယသ့ၣ်ညါ, ဖဲန့ၣ်ဘျီဒီး တနံၤတခီန့ၣ်န့ၣ် ယတဲ အညါသဒၢဖိမုၣ်န့ၣ် မၢလီၤအိၣ်သကိးယၤ မ့ၢ်ယလဲၤအိၣ်သကိးသးယံာ်လံ ဒီးယလဲၤ, ယလဲၤဒီးယဖိယလံၤ ယလဲၤဒီးယဆ့ၣ်နီၤဒီးအဝဲ, မ့ၢ်ပတဘါဘၣ်စၢၤအီၤယွၤဒ်န့ၣ်, ဒီးပတပာ်လီၤပသးလၢပသးလဲၤဘါစၢၤအီၤယွၤဘၣ်မး ပလဲၤအိၣ်သကိးအီၤလီၤ. ယလဲၤဆ့ၣ်နီၤတဘျီဃီ အဝဲဟဲနိးဆဲးယၤလၢလံာ်ဒၢဖိတဖျၢၣ်, နိးဆဲးယၤဝံၤတဘျီ ယသးကနီၣ်ပသးလီၤ. ဘျီယဟဲက့ၤတုၤလၢဟံၣ်ဘီဒီး, ယတချုးဟဲက့ၤတုၤအခါန့ၣ် ယတဲညါဧၢ, ဒီးနဟ့ၣ်ဆိဝဲလၢလံာ်ဒၢဒ်ဘၣ်ဘါစၢၤနတၢ် ယတဲအီၤ, ဒီးပဘါစၢၤအီၤယွၤလီၤ. ဘါစၢၤယွၤဝံၤ ယဟဲက့ၤဘီဒီးယထံၣ်, ယအိးဒီးလံာ်ဒၢတဖျၢၣ်အိၣ်လၢ န့ၣ်ယဲၢ်ကလး ဒီးတၢ်တခါဒီးထဲလီၤယဲၢ်ကလးတၢ်လီၤ. လီၤယစံးဘျုးကစၢ်ယွၤ, ယစံးဘျုးကစၢ်ယွၤဝံၤတဘျီဃီန့ၣ်န့ၣ်ဒီး, ကစၢ်ယွၤအဘျုးဖှိၣ်လီၤ. မဟါကန့ၣ်န့ၣ်ဒီး ယလဲၤဆှၢဘၣ်တၢ်ဘါလၢပကူ, ယလဲၤဆှၢတၢ်ဘါလၢပကူဝံၤတဘျီဃီန့ၣ်န့ၣ်ဒီး, အန့ၣ်ယဆ့ၣ်နီၤ, ယဆ့ၣ်နီၤတဘျီဒီးသရၣ်မုၣ်ဆဲန့ၣ်န့ၣ် ဘါယွၤ သိၣ်လိလံာ်စီဆှံဝံၤဟဲလၢယိာ်ဖးရဖးရဖး, အဝဲထုးယစုဘီဟ့ၣ်ယၤလံာ်ဒၢတဖျၢၣ် ယသူၣ်ကနီၣ်ယသးကနီၣ်လီၤ သရၣ်မုၣ်တဂၤဒီး ယတမၤတၢ်နီတမံၤဘၣ်ဒီး ဟဲနိးဆဲးယၤလၢလံာ်ဒၢတဖျၢၣ်, ဒီးယဟဲက့ၤတုၤလၢဟံၣ်တဘီန့ၣ် ယအိးထီၣ်ဘီန့ၣ်န့ၣ် ယထံၣ်ကဒီးလၢတိၢ်ယဲၢ်ကလး, ယဒီးတၢ်ဆိၣ်ဂ့ၤတခါဒီးဟဲပသံးလၢယဲၢ်ကလးယဲၢ်ကလး, ဒီးတၢ်ဆိၣ်ဂ့ၤလီၤ ဒီးယတၢ်န့ၣ်ပှဲၤဒီးခံကလီၢ်, ခံကလီၢ်ဘျီန့ၣ် ယစံးဘျုးကစၢ်ယွၤ ဒီးယဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအဲၣ်ယၤ ဒီးသူၣ်အိၣ်သးအိၣ်ယၤ ဒီးဟ့ၣ်မၤဘူၣ်မၤတီၢ်ယၤတဖၣ်, ဝံၤန့ၣ် မဟါကန့ၣ်န့ၣ်ဒီး တသီခံသီလီၤနီၤ. ယတဲယတၢ်မၤဘူၣ်န့ၣ် ပှဲၤဒီးခံကလီၤလံ, ယဖိမုၣ်ဒုးကလဲၤမၤဘူၣ်တၢ်ဖဲလဲၣ်တတီၤလဲၣ်ဒုးတဲတဘၣ်ဘၣ်နီၤ, လိၣ်တ့ၢ်တကလီၤအဃိန့ၣ် ယတသးဒ့ဒီလၢကစၢ်ယွၤအပူၤဘၣ်. ဖဲန့ၣ်န့ၣ်ဒီး တဟါတခီန့ၣ်န့ၣ်ဒီး ပဖိမုၣ်အ့စၢ်ဒံၣ် ဒီးသရၣ်လၢ်ဒိၣ်လဲၤထီၣ်, သရၣ်လၢ်ဒိၣ်လဲၤထီၣ်ဘျီဒီး အဝဲတဲဒၣ်ဒ်ဒီး အန့ၣ်န့ၣ် နဟံၣ်ဖိဃီဖိယဲၢ်ဂၤအဃိန့ၣ် ပဟ့ၣ်နၤတၢ်မၤဘူၣ်တကလီၤ, ယဲဒီးသၢကလီၤပှဲၤဒီးယမ့ၢ်န့ၣ် ဒီးကိးညါလၢယတကိးပသူထီၣ်ဘၣ် ယကိးလၢအဝဲသ့ၣ်အမဲာ်ညါ, ယသးခုပသံး, ယသးခုလၢယတိၢ်သၢကလီၤပှဲၤဒီးအဃိန့ၣ်ဒီး ယစံးဘျုးစံးဖှိၣ်အီၤ, လၢခီမ့ၢ်န့ၣ် ယဖိမုၣ်န့ၣ် ဃ့ယၤတိၢ်သၢကလီၤန့ၣ် ကစၢ်ယွၤမၤပှဲၤန့ၢ်ယၤလီၤနီၤ. ဘၣ်သ့ၣ်သ့ၣ်န့ၣ်န့ၣ်ဒီး ယပၢၤယသးမ့ၢ်တန့ၢ်န့ၣ် ယကဟံးထီၣ်တိၢ်တကလီၤဒီး ယကတဲဒ်လၢပှၤခံဂၤအမဲာ်ညါ အ့ဒီးသၢကလီၤပှဲၤဒီးယမ့ၢ်န့ၣ်နီၤ လၢတၢ်သူၣ်ခုသးခုအပူၤ, အဃိန့ၣ်န့ၣ်ဒီး ယအဲၣ်ဒိးတဲတၢ်လၢပလိၣ်ဘၣ်သ့ၣ်တဖၣ်န့ၣ်ဒီး ကစၢ်ယွၤမၤပှဲၤန့ၢ်ပှၤလီၤနီၤ. အဃိန့ၣ်ဒီး ပတဘၣ်သးဒ့ဒီတဂ့ၤနီၤ. အဃိန့ၣ်န့ၣ်ဒီး ပတၢ်လဲၤခီဖျိခဲလၢာ်ခဲဆ့န့ၣ်ဒီး ပမ့ၢ်အးလီၤသကိးပသးလၢကစၢ်ယွၤအစုပူၤန့ၣ်ဒီး ကစၢ်ယွၤကမၤပှဲၤက့ၤ တၢ်လၢပလိၣ်ဘၣ်သ့ၣ်တဖၣ်န့ၣ်လီၤ. ဟံၣ်ဖိဃီဖိအကတၢၢ်တဒူၣ်န့ၣ် မ့ၢ်ဝဲဒၣ် မ့ၢ်ဝဲဒၣ်နီၢ်ရူၢ်သးဒီးစီၤဘိအဟံၣ်ဖိဃီဖိလီၤ. တၢ်စံးဝဲဒၣ်တဘျီလၢဝ့ၢ်ဘ့းတလ့ဃ့ၣ်န့ၣ်န့ၣ် ပှၤထူးပှၤတီၤလဲၤပၣ်ၡ့ၣ်, လဲၤပၣ်ၡ့ၣ်အိၣ်ဝဲဒၣ်တဂၤလီၤ. အဝဲန့ၣ်အဖိသၣ်ခွါဒီးဟဲ, အဖိသၣ်ခွါဒီး အဝဲအထူအထံးန့ၣ်န့ၣ်ဒီး အတၢ်ဟဲလီၤစၢၤလီၤသွဲၣ်န့ၣ်န့ၣ်ဒီး မ့ၢ်ပှၤလၢအသကဲးပဝးဂ့ၤ, မ့ၢ်ပှၤလၢအဂ့ၤလီၤ. အဝဲမ့ၢ်ဝဲဒၣ် စီၤၡၤလမိၣ်ဒီး အန့ၣ်န့ၣ် အမိၢ်န့ၣ်မ့ၢ်ဝဲဒၣ်နီၢ်ရၤဃး. အဃိန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီး အိၣ်ဒီးအတၢ်ဖံးတၢ်မၤအစံာ်အပှဲၤ, အိၣ်ဒီးတၢ်ထူးတၢ်တီၤ, မ့ၢ်ပှၤလၢအထူးတီၤကဲဒိၣ်, ဒီးမၤတၢ်န့ၣ်ကဲထီၣ်ကဲထီလီၤ. မ့ၢ်ဝဲဒၣ်လဲၤပၣ်ၡ့ၣ် လုပ်ငန်းရှင် တဂၤလီၤ. ဘၣ်ဆၣ်သနာ်က့ဒီး ပှၤဘ့းတလ့ဃ့ၣ်မုၣ်ဖိန့ၣ်န့ၣ်ဒီး အဝဲကွၢ်ဝဲတဂ့ၤဘၣ်, ပမ့ၢ်တဲလၢပကျိာ်န့ၣ်, ဒီးအိၣ်ထဲအမုၢ်ကနီၤကအိၣ်ဒ်ကအိၣ်အါကံလီၤ. တၢ်လဲၤပၣ်ၡ့ၣ်ကဒဲန့ၣ်န့ၣ် ပှၤလဲၤကူးဘုဖိသ့ၣ်တဖၣ်န့ၣ်န့ၣ်ဒီး အမုၢ်ကနီၤဒီးဒိၣ်တၢ်ဂ့ၤဂ့ၤအိၣ်ပီပီလီၤ. ဘၣ်ဆၣ်သနာ်က့န့ၣ် အဝဲကွၢ်ကပာ်ဝဲ ခါပတာ်ကွံာ်ဝဲဒၣ်. ဖဲန့ၣ်န့ၣ် အဝဲလဲၤဝဲဒၣ်လၢ အန့ၣ်န့ၣ် ထံၣ်ကဒီးဝဲဒၣ်လၢ အန့ၣ်မုၣ်ကမဲဖိတဂၤ, ထံၣ်ကဒီးဝဲဒၣ်လၢမုၣ်ကမဲဖိတဂၤဘျီန့ၣ် သူၣ်အိၣ်သးအိၣ်ဘၣ်ဝဲ, သူၣ်ကညီၤသးကညီၤဘၣ်ဝဲ, တဘျီဃီန့ၣ်န့ၣ်ဒီး အဝဲအံၤန့ၣ်န့ၣ် မုၣ်ကမဲတဂၤအံၤန့ၣ်န့ၣ် အဝဲမ့ၢ်ဝဲဒၣ်ပှၤလၢအအိၣ်လၢတခီထံတခီကီၢ်, ဒီးတဘျီဃီန့ၣ်န့ၣ် ဟဲအိၣ်ဘၣ်လၢအဝဲသ့ၣ်တဖၣ်အတၢ်အိၣ်တၢ်ဆိးအလီၢ်, ဒ်ဒုက္ခသည်အသိးလီၤဘၣ်နီၤ, ဒ်ပှၤဘၣ်ကီဘၣ်ခဲအသိးလီၤ. ဘၣ်မနုၤန့ၣ် အဝၤသံသဒၣ်အီၤ, ဒီးဟဲပိာ်ဝဲဒၣ်အမံၤပှၢ်အခံ, အဃိန့ၣ်န့ၣ်ဒီး အဝဲဘၣ်ဟဲအိၣ်ဝဲဒၣ်လၢ အန့ၣ်န့ၣ် ယူဒၤမုၣ်တဂၤအံၤန့ၣ်န့ၣ်ဒီး အဝဲဘၣ်ဟဲအိၣ်ဝဲဒၣ်ဖဲတၢ်လီၢ်တတီၤအံၤလၢအမ့ၢ်ဝဲဒၣ်ဘ့းတလ့ဃ့ၣ်နီၤ. အဃိန့ၣ်န့ၣ်ဒီး အဝဲ စီၤဘိအန့ၣ်န့ၣ် ဘၣ်သူၣ်ဘၣ်သးကဒီးအီၤ, သူၣ်အိၣ်သးအိၣ်အီၤဒီးဃုထၢဝဲဒၣ်လၢအသမူအတံၤသကိး. ဖဲန့ၣ်န့ၣ် စီၤဘိအန့ၣ် ပာ်ဖျါထီၣ်ဝဲဒၣ်အတၢ်အဲၣ်တၢ်ကွံတၢ်ကဟုကယာ်လၢလၢပှဲၤပှဲၤ လၢနီၢ်ရူၢ်သးတဂၤအံၤအဖီခိၣ်, အဝဲသ့ၣ်ခံဂၤန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ်ဒီး ဒိးတ့ဒိးဖျီအသး, တဘျီဃီန့ၣ်န့ၣ်ဒီး ဖဲန့ၣ်န့ၣ် ဖဲအဝဲသ့ၣ်ဖျီအသးအဆၢကတီၢ်အမုၢ်နံၤန့ၣ်ဒီး ပှၤဝ့ၢ်ဘ့းတလ့ဃ့ၣ်ဖိသ့ၣ်တဖၣ်န့ၣ် ဘါထုကဖၣ်, ဘါထုကဖၣ်ဆၢဂ့ၤဆၢဝါအီၤ, ဖျါဝဲဒၣ်ဖဲလံာ်နီၢ်ရူၢ်သးအဆၢဒိၣ် 4 အဆၢဖိ 11, 12 ဖဲန့ၣ်နီၤ. မ်ယွၤပာ်ပိာ်မုၣ်လၢအဟဲနုာ်လၢနဟံၣ်ပူၤတဂၤဒ် နီၢ်ရၤဃ့လးဒီး နီၢ်လ့အခံဂၤလၢအမၤထီၣ်အံၣ်စရ့လးအဟံၣ်န့ၣ်တက့ၢ်. ဒီးမ်နမၤတၢ်ဂ့ၤလၢအ့ဖြးသးအပူၤ, ဒီးနမ့ၢ်ဟူထီသါလီၤလၢဘ့းတလ့ဃ့ၣ်အပူၤန့ၣ်တက့ၢ်. ဒီးမ်နဟံၣ်မၤသးဒ်စီၤဖ့ရးအဟံၣ်အသိး, လၢနီၢ်တၤမၤဆံးစၢ်န့ၣ်လၢစီၤယူဒၤအဂီၢ်, လၢတၢ်အချံအသၣ်လၢယွၤကဟ့ၣ်လီၤနၤလၢပိာ်မုၣ်အံၤတက့ၢ်. တၢ်ဆိၣ်ဂ့ၤအတၢ်ထုကဖၣ် လၢဘၣ်တၢ်ဃ့အီၤခီဖျိလၢဝ့ၢ်ဘ့းတလ့ဃ့ၣ်ဖိအတၢ်သးအိၣ်အံၤန့ၣ်ဒီး စီၤဘိအဒီးနီၢ်ရူၢ်သးဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. ဒီးဒိးန့ၢ်ဘၣ်စ့ၢ်ကီးဝဲဒၣ်အဖိခွါစီၤဧိၤဘ့ၣ်, အဃိန့ၣ်န့ၣ်ဒီးကဲထီၣ်ဝဲဒၣ်ဟံၣ်ဖိဃီဖိတဒူၣ်လၢပှဲၤဒီး ခရံာ်ဖိဟံၣ်ဖိဃီဖိအက့ၢ်အဂီၤ, ဒီးလၢကစၢ်ယွၤဟ့ၣ်န့ၢ်သါအီၤ ခီပညီန့ၣ် ဖိခွါဖိတဂၤအဃိန့ၣ်ဒီး ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်ဒီး အက့ၢ်အဂီၤလၢပှဲၤလီၤ. တမ့ၢ်ပှၤမုၣ်ကနီၤဘၣ်, မ့ၢ်ဒၣ်မုၣ်ကမဲ, လၢခံမးဒီးအဝဲမ့ၢ်ပှၤတဂၤလၢအတူၢ်လိာ်ဒီးစူၢ်က့ၤနာ်က့ၤဝဲ ယွၤဒီးအဲၣ် ခီဖျိလၢအဲၣ်ဝဲဒၣ်အမံၤပှၢ်နီၤ, နယွၤန့ၣ်ကမ့ၢ်ယယွၤ, ခီပညီန့ၣ် နထံနကီၢ်န့ၣ်ကမ့ၢ်ယထံယကီၢ်, နပှၤကလုာ်န့ၣ်ကမ့ၢ်ယပှၤကလုာ်, အဝဲအၢၣ်လီၤတၢ် ဒီးအမံၤပှၢ်, ဒီးလၢခံန့ၣ်န့ၣ်ဒီး အဝဲမ့ၢ်ပှၤတဂၤလၢစူၢ်က့ၤနာ်က့ၤယွၤလီၤ. အဃိန့ၣ်န့ၣ်ဒီးမ့ၢ်ပိာ်မုၣ်တဂၤလၢ ကြၢးဒီးတၢ်ကွၢ်ကပာ်အတၢ်ဂံၢ်စၢ်ဘါစၢ်အဃိဒီး ဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤဒီး တၢ်အုၣ်သးသ့ၣ်တဖၣ်အံၤန့ၣ်လီၤ. အဃိန့ၣ်န့ၣ်ဒီးပသ့ၣ်ညါလၢ ကစၢ်ယွၤန့ၣ်န့ၣ် အဲၣ်ပှၤလၢတၢ်အဲၣ်ထူယိာ်, မိၢ်ပှၤလၢတၢ်ဘျုးတၢ်ဖှိၣ်, ကစၢ်ယွၤအတၢ်အဲၣ်န့ၣ် လီၤကမၢကမၣ်ဒိၣ်မးလၢပဂီၢ်လီၤ. ပတကြၢးဒီးအီၤဘၣ်ဆၣ်ယွၤပာ်ဖှိၣ်ပှၤ, ဒီးပဒိးန့ၢ်ဘၣ်တၢ်န့ၣ်မ့ၢ် တၢ်တူၢ်လိာ်မုာ်ပှၤခီဖျိ ကစၢ်ယွၤအတၢ်ပာ်လုၢ်ပာ်ပှ့ၤပှၤလၢမုၢ်နံၤမုၢ်သီလၢပလဲၤခီဖျိတဖၣ် မ့ၢ်ဒၣ်ထဲတၢ်ဟ့ၣ်ဂံၢ်ဟ့ၣ်ဘါလၢ ပကမူဒီး မၤတၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢ မၤလိန့ၢ်တၢ်, မၤလိန့ၢ်တၢ်လၢလံာ်စီဆှံအပူၤ လၢယွၤကလုၢ်ကထါသ့ၣ်တဖၣ် လၢကကဲထီၣ်ဆၢဂ့ၤတၢ်ဂံၢ်တၢ်ဘါလၢပဂီၢ်လီၤ. အဝဲအံၤဖျါဖဲဒၣ်လံာ်နီၣ်ရူၤသးအဆၢဒိၣ် 4 အဆၢဖိ 13. အဃိန့ၣ်န့ၣ်ဒီး ယမၤလိဟံၣ်ဖိဃီဖိသၢဒူၣ်အဂ့ၢ်ဒီး ယနီၢ်ကစၢ်ဒၣ်ယဲ ယအဲၣ်ဒိးအုၣ်ယသးတစဲး, ဘၣ်မနုၤယဲနာ်က့ ယစဲးလိာ်ဆါထီၣ်လၢခရံာ်ဖိဟံၣ်ဖိဃီဖိသၢဒူၣ်အံၤအဃိလီၤ. ယဲယနာ်သက့န့ၣ်န့ၣ်ဒီး ယသးအိၣ် 37 နံၣ်ဘၣ်ဒီးယထီၣ်ပှၢ်, ယထီၣ်ပှၢ်အဃိန့ၣ်န့ၣ်ဒီး ယသ့ၣ်ညါလၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ ယဟဲအိၣ်လၢဆီဒံၣ်သီမးဒီး ယဝၤအိၣ်လီၤ. ဘၣ်မနုၤန့ၣ် အဖုကူပၢ်တဲဒၣ်ဒ်လဲၣ် လံၤမုၣ်နီၤ, နမ့ၢ်လဲၤအိၣ်လၢတီအူန့ၣ် နမၤချဲချီနသးတဂ့ၤနီၤ. တၢ်ယဲယအိၣ်လၢဆီဒံၣ်သီန့ၣ်န့ၣ် ယၤန့ၣ်ဒ်သိးဒ့လ့စၢ်လီၤ. ယဲယဆိကမိၣ်သးလၢ ယခိၣ်မံလီၤဘၢန့ၣ် ယကတဲမၢသရၣ်မုၣ်လ့စၢ်ထီၣ်လၢယလီၢ်, အဝဲပမၤဟးသးမ့ၢ်နီၤ. မ့မ့ၢ်မ့ၢ်ဘၣ်လီၤလၢ council န့ၣ်န့ၣ် အဝဲန့ၣ်ယၤခံဂၤန့ၣ်န့ၣ် ပဘၣ်မၤဟးသးလီၤ. အဃိန့ၣ်န့ၣ်ဒီး ယသ့ၣ်ညါစ့ၢ်ကီးလၢအဝဲမၢလီၤယၤ အဖုကူပၢ်တဲ လံၤမုၣ်နီၤ, နမ့ၢ်လဲၤလၢတီအူန့ၣ် နမၤချဲချီနသးတဂ့ၤ, ယကဘါထုကဖၣ်လၢနဂီၢ် သဝီဖိသၣ်ခွါန့ၣ် အမဲာ်ကကမၣ်လၢနၤ ဒီးယဒိၣ်တၢ်န့ၣ်ဂၤ တသ့ဖဲအသ့န့ၣ် ယကွၢ်လီၤယသးဂၤ တသ့ဆိကဲးဆီဘၣ်, ဂ့ၤအီၤမ့ၢ်ဖဲအကြၢး, ဘၣ်ဆၣ်သနာ်က့န့ၣ်ဒီး ယသ့ၣ်ညါလၢကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢယဂီၢ် ခီဖျိလၢမိၢ်ပၢ်ဖံဖုအတၢ်ထုကဖၣ်အဃိဒီး ပှၤဖိသၣ်ခွါတဂၤန့ၣ် အမဲာ်ကမၣ်လၢယၤတဲတဘၣ်အံၤ ဒ်လဲၣ်ဒ်လဲၣ်မ့ၢ် ကစၢ်ယွၤအတၢ်ဃုထၢ ကစၢ်ယွၤအတၢ်ကတဲာ်ကတီၤန့ၣ် ပနၢ်တပၢၢ်ဘၣ်. ဒီးဖဲနထီၣ်ပှၢ်ဒီးအဝံၤန့ၣ် အဝဲယံာ်စၢ်ကဒီးနၤ, သးသးလီကဒီးသးဖိဒဲး, ယတဲအီၤနသးလီနဖိဒီး ပသူၣ်ပှၢ်သးပှၢ်မ့ၢ် ပဖိအိၣ်အိၣ်တအိၣ်ပသ့ၣ်ညါ ပမၤဘၣ်အံၤဒီး, ဖဲန့ၣ်န့ၣ် ယတဲဆၢအီၤဘျီလၢခံန့ၣ်အီၤ, ယမ့ၢ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤတဂၤလီၤ. ယထီၣ်ပှၢ်န့ၣ် ယသးပှၢ်, ယသးပှၢ်အဃိန့ၣ် ယဖိအိၣ်တအိၣ်န့ၣ်န့ၣ် ယဝၤမ့ၢ်အိၣ်ဒီးဆိလီၤ. ယသးန့ၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် လၢခံန့ၣ် ပဟဲဒီမါဝၤခံဂၤလၢကၠိလၢ Don Prayer အဆၢကတီၢ်လၢဂီၤထၢၣ်သၢ ဖဲန့ၣ်အခါန့ၣ် ပှၤတဘါယွၤဒံးဘၣ်, ပဟဲတဂၤဝံၤပက့ၤ ပဟဲဘါယွၤပက့ၤ ပဆ့ၣ်နီၤလၢတၢ်နဲၣ်ထံဖိ ပဆ့ၣ်နီၤဒီမါဝၤခံဂၤ ဒီးပဘါသကိးယွၤဒီးပဃ့ပဖိမ့ၢ်နီၤ. ယထီၣ်ပှၢ်လၢလါ July 2 သီ, ဒီးလါ November န့ၣ် ယသ့ၣ်ညါလၢ ယအိၣ်ဒီးယဟုယသးလၢယတဲတၢ်အီၤနီၤ, ခဲအံၤန့ၣ်န့ၣ်ဒီး ယဒၢထီၣ်လံ အဃိန့ၣ် ကစၢ်ယွၤဒိကနၣ်ပတၢ်ထုကဖၣ်အဃိ ပဘၣ်စံးဘျုးကစၢ်ယွၤ, ဒီးနဒၢထီၣ်ယံာ်အီၤယံာ်အီၤန့ၣ် ဒီးနမုၢ်နလါန့ၣ် နပှၢ်ထီၣ်န့ၣ် အဝဲယံာ်စၢ်ကဒီးနၤဒ်လဲၣ်, သးဖိအဒိၣ်ကတၢၢ်တဂၤန့ၣ် ကဘၣ်မ့ၢ်အဒီးအပိာ်မုၣ်ဒီး, ဒီးယတဲပတထံၣ်အီၤ ဖဲအပူၤမ့ၢ်ပိာ်မုၣ်အပိာ်ခွါပတီၢ်ဘၣ်အံၤဒီး, ဖဲန့ၣ်ဘျီယလဲၤဒိ ultrasound, လဲၤဒိ ultrasound လီၤဒီးသရၣ်မုၣ်တဲဒၣ်ဒ်ဒီး နဖိန့ၣ်အပိာ်ခွါ, ဒီးယဟဲက့ၤ ယဟဲက့ၤဘျီ ယတဲအီၤဒ်လိာ်ခဲအံၤန့ၣ်န့ၣ် ယဟဲဖဲတဖျၢၣ်န့ၣ်န့ၣ် တမ့ၢ်အပိာ်မုၣ်ဘၣ် အပိာ်ခွါလီၤ. တၢ်န့ၣ် ultrasound န့ၣ်တဘၣ်ဘၣ်ဒီး, တဲဒၣ်သးဝဲန့ၣ်န့ၣ် သးဖိန့ၣ်အပိာ်မုၣ်န့ၣ် ကဘၣ်မ့ၢ်အပိာ်မုၣ်လီၤ. ဒီးယတဲအီၤဒီးပမၤတဘၣ်ဘၣ်မး အပိာ်မုၣ်ဂ့ၤအပိာ်ခွါဂ့ၤ, ဖဲန့ၣ်ဘျီဒီးတုၤလၢယကအိၣ်ဖျဲၣ်ဘူးထီၣ်အနွံဖိန့ၣ် ယလဲၤဒိကဒီးတဘျီ, ယလဲၤဒိလီၤသရၣ်မုၣ်တဲဒၣ်ဒ်ဒီး နဖိတဂၤန့ၣ်အပိာ်မုၣ်ဒီး, ယတဲဒီးသရၣ်မုၣ်နကွၢ်နကွဲးလီၤ, နကွဲးလီၤန့ၣ်ယလံာ်လံအံၤန့ၣ်န့ၣ် အပိာ်ခွါဒီး ခဲအံၤကဲထီၣ်အပိာ်မုၣ်ဒ်လဲၣ်, ဘျီထးဒိကဒီးတဘျီလီၤ. တၢ်ယကမၤလီၤတံၢ်န့ၢ်နၤတစဲး, ထးဒိကဒီးတဘျီဘျီတဲဒၣ် အပိာ်ခွါဒ်တမ့ၢ်ဘၣ်ဒီး အပိာ်မုၣ်လီၤဒီး, ဘျီယဆိကမိၣ်သးလီၤ, ယဖိမုၣ်အပၢ်ဒ်ကသးခုပသ့လီၤ အဖိမ့မ့ၢ်အပိာ်မုၣ်, ယဟဲက့ၤဘျီဒီးယတဲအီၤ, ခဲအံၤန့ၣ်န့ၣ် နဖိန့ၣ်အပိာ်မုၣ်, တၢ်ယတတဲနၤဧၢ, ယတဲနၤယဃ့လၢအပိာ်မုၣ်ကဘၣ်န့ၣ်လၢအပိာ်မုၣ်လီၤဒီး, အဃိန့ၣ်ကစၢ်ယွၤစံးဆၢပတၢ်ထုကဖၣ်, ဒီးအခီပညီန့ၣ်ဒီး ယဲယၤန့ၣ် ယကဘၣ်ကဲထီၣ်ပှၤအုၣ်သးလၢအဝဲအဂီၢ်ဘၣ်နီၤ, ခီဖျိလၢအဝဲမ့ၢ်ပှၤသုးခိၣ်ဖိတဂၤလီၤ. ဘၣ်ဆၣ်သနာ်က့ဒီး မ့ၢ်ပှၤလၢအစူၢ်က့ၤနာ်က့ၤခရံာ်ဖဲန့ၣ်န့ၣ် ဖျီအသးဒီးယၤမးဒီးဘျၢက့ၤထံလီၤမ့ၢ်နီၤ, အဃိယကဘၣ်ကဲထီၣ်တၢ်အုၣ်သးလၢယယွၤန့ၣ်မ့ၢ်ယွၤလၢအမၤတၢ်သ့, ယယွၤန့ၣ်မ့ၢ်ပှၤလၢအသ့တၢ်လၢာ်လီၤ. ဖဲန့ၣ်န့ၣ်ဒီး ယကအိၣ်ဖျဲၣ်ဘူးထီၣ်န့ၣ် ယကတဲာ်ကတီၤယသးလံ, အညါယလီၤမုၢ်လဲၤပှ့ၤဃာ်န့ၢ်အတၢ်ပီးတၢ်လီတခါတခါတခါဝံၤလံ, သရၣ်မုၣ်အံၤန့ၣ်သံကွၢ်ယၤဒီး နသးလီနဖိလၢမုၢ်ပှဲၤနံၤလဲၣ်, ယတဲမုၢ်နံၤဂ့ၤလၢယဂီၢ်ခဲလၢာ်လီၤ, ကွၢ်လၢသရၣ်မုၣ်ကကွဲးယၤတသီသီလီၤယတဲ, ယလဲၤအးလီၤယသးဝံၤ ပှ့ၤဃာ်တၢ်ပီးတၢ်လီဝံၤတဘျီဃီန့ၣ် မုၢ်လွံၢ်နံၤဟါခီန့ၣ်န့ၣ်ဒီး ယဟဲဖဲန့ၣ်ဝံၤဃ့ၢ်ထီၣ်လံ လိာ်ကိၤထီၣ်လံ, ဖဲန့ၣ်ယဝးတရံးပသ့ၣ်ကၠိဘါယွၤ, ယဝးတရံးအယဲန့ၣ် ယရူးပသ့ၣ်လံာ်စီဆှံတဆၢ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 န့ၣ် ကလဲၤညါလၢအကယၤညါသ့ၣ်, ယဲယရူးလံာ်စီဆှံလၢအတလိၣ်ဘၣ်လၢအကယၤ, တကူၣ်ဖိတကူၣ်ဖိန့ၣ် တဆၢဖိတဆၢဖိန့ၣ် ယရူးတကဲတကီ ယရူးအဒီးထါစံးထီၣ်ပတြၢၤ 23 အဆၢဖိ 1 တုၤလၢ 6, ယဝးတရံးပသ့ၣ်တဘျီဃီန့ၣ် တုၤလၢဖးဖီမ့ၢ်တကွၢ်မ့ၢ်ဘျီဒီး ယဟဲဖဲန့ၣ်လိာ်ကိၤထီၣ်, ယဆိကမိၣ်ဒ်လဲၣ်ဒ်လဲၣ်န့ၣ်န့ၣ် ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါသလီန့ၣ်န့ၣ်ဒီး ယသးဆူမံထီၣ်န့ၣ် ယကဆူဖျီဝံၤယဖိလီၤ, ဒ်န့ၣ်စ့ၢ်, လၢယကကွဲးအီၤန့ၣ် ယတစဲးကူစ့သးဘၣ်, ဘၣ်မနုၤန့ၣ် အဝဲဒၣ်ဒီး ပှၤအိၣ်ဖျဲၣ်လၢ တီအ့လၢပှၤအိၣ်ဖျဲၣ်လၢကစၢၢ်ခိၣ်န့ၣ် ပှၤအိၣ်ဖျဲၣ်ယိယိမှဲလီၤ, နဲဒၣ်န့ၣ်န့ၣ် နကဘၣ်လဲၤကွဲးထီၣ်ဒီးနသးဘၣ်မနုၤလဲၣ် အကလးယၤ, ဘျီ ယတဲအီၤကစၢ်ယွၤမၤတၢ်သ့လီၤ, ယကတဲာ်ကတီၤဒ်ယကတဲာ်ကတီၤသးလီၤ, မ့ၢ်ယကွဲးဘၣ်ယသး ယတကွဲးဘၣ်ယသးဒ်တဲဘၣ်, ဘၣ်ဆၣ်သနာ်က့ဒီး ပမ့ၢ်ဃ့လၢပတကွဲးဘၣ်ပသးဒ်န့ၣ် ပတကွဲးဘၣ်ဘၣ်, နမ့ၢ်နာ်န့ၣ်န့ၣ် ကစၢ်ယွၤကမၤတၢ်လီၤ. ဖဲန့ၣ်ဘျီဒီး ဒ်လဲၣ်ဒ်လဲၣ် အဝဲအစဲးကဆါသးဂီၢ်န့ၣ် ယဘၣ်ဘါထုကဖၣ်လၢ ကစၢ်ယွၤကဟ့ၣ်ယၤတၢ်ဂံၢ်တၢ်ဘါလီၤ. ဖဲန့ၣ်တုၤလၢဖးဖီမုၢ်န့ၣ်န့ၣ် မုၢ်ကဝါဒီး 3 နၣ်ရံၣ်ဘျဲၣ် 4 နၣ်ရံၣ် ဖဲန့ၣ်ဘျီန့ၣ် ယသးဆူထီၣ်, ဖဲန့ၣ်ဘျီန့ၣ် ယသးဆူထီၣ်န့ၣ် တၢ်သးအံၤဖိဒီးယတီၢ်ထီၣ်ဝဲဒၣ်, ယွၤဟ့ၣ်ယၤယဂံၢ်ဘါ လၢယကမၤအတၢ် လၢယသးသမူတစိၤယသးတဘျီဃီန့ၣ် ယဖိန့ၣ်ဖျီထီၣ်, ယသးအံၤပသ့တၢ်သးအံၤ ယသးဝံၤဃုာ်, ယသးဆူန့ၣ်ထီၣ်တခီခီ ယသးဝံၤဃုာ်ဒီးတၢ်သးအံၤတခီခီ, အဘျီဒီး လဲၤသဲၣ်ခံအီၤလၢယကပၤ အဖံခံအီၤလၢယကပၤဒီး ဒီးနဟဲဖၢဆါပသံးတခါဒီး ပဆီၣ်ဒံးသးမးတချုးနဖိအိၣ်, ယတဲကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါန့ၣ် ယသးအံၤဒီးသုတနၢ်ဟူအံၤဒီး, ဒီးတၢ်ဒ်န့ၣ်ကစၢ်ယွၤအဘျုးအဖှိၣ်လီၤ. ယဆံးစၢ်ဒီးဘၣ်ဂ့ၤဂ့ၤဘၣ်ဘၣ်ဒီး ဘၣ်ကီဘၣ်ခဲဃုာ်ဒီး ဘၣ်ကီဘၣ်ခဲဃုာ်ဒီး ပသရၣ်ဒိၣ်ဖဲန့ၣ်ခါ ပသရၣ်ဒိၣ်အီၤန့ၣ် အိၣ်လၢဟံၣ်တဖျၢၣ် ယဲယအိၣ်လၢဟံၣ်ဒ်န့ၣ်တကပၤတဖျၢၣ် ဒီးအဝဲနာ်က့ဒီးအဖိသၣ်ခွါဖိဧၢ, ဒီးဝဲမၢအီၤ, ဒီးသရၣ်မုၣ်တဲဒၣ် ဒီးလဲၤပှ့ၤအီၤထးဖိ, ဒီးကတဲလီၤဝဲဒ်လဲၣ်ဒ်တသ့ၣ်ညါဘၣ်နီၤ. ဘျီဒီးအဝဲလဲၤလဲၤလၢ အန့ၣ်ပှၤဆါထးအလီၢ်လၢသရၣ်မုၣ်အိၣ် လဲၤဘျီဒီး ပှၤဆါတဂၤတဲအီၤဒ် အတွင်းလား အပြင်လား တဲ့, အဝဲတဲ နှစ်ခုစလုံးပဲ တဲ့, ပာ်မဲာ်ဘျ့လၢ ဟဲက့ၤစိာ်ထးခံခါလၢ ဟဲက့ၤစိာ်ထးခံမျိုးလဲၣ်လီၤ. အဃိန့ၣ်န့ၣ်ဒီး ယသ့ၣ်ညါလၢ ကစၢ်ယွၤန့ၣ်ဟ့ၣ်ပှၤတၢ်ဂံၢ်တၢ်ဘါ, ဒီးတၢ်ခဲလၢာ်ခဲဆ့န့ၣ်ဘၣ်လီၤဘၣ်စးဝဲလီၤမး. အဃိန့ၣ် ယစံးဘျုးကစၢ်ယွၤ လၢယတၢ်လဲၤခီဖျိလၢတၢ်ဆီဟံၣ်ဆီဃီန့ၣ်ဒီး မ့ၢ်ဒၣ်ထဲကစၢ်ယွၤအတၢ်ဆိၣ်ဂ့ၤလီၤ. ဒီးအကတၢၢ်ဖိတစဲးန့ၣ် ယအဲၣ်ဒိးအုၣ်သးလီၤ. တုၤလၢပသူၣ်ထီၣ်ဟံၣ်ဃီန့ၣ် ပသးလီဟံၣ် ပသးလီတၢ်အိၣ်တၢ်ဆိးလီၢ် ဘါထုကဖၣ်လီၤ. ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ ပဃုဟံၣ်ဃီတၢ်လီၢ်တၢ်ကျဲဖဲတဘၣ်ဘၣ် ပက့ၤတုၤလၢမ့ၢ်ယဲ 7 နံၣ် ယအိၣ် 7 နံၣ်မးဒီး ယမၤန့ၢ်ဘၣ်ဟံၣ်ကရၢၢ်တဖျၢၣ် ဒီးဟံၣ်တဖျၢၣ်န့ၣ်န့ၣ်ဒီး တၢ်အိၣ်ဖှိၣ်ဖိတဖၣ်န့ၣ် ပာ်ဖှိၣ်ထီၣ်သကိးသးဒီးဘှီန့ၢ်ယၤ. အဃိန့ၣ် ယတဲယဟံၣ်တဖျၢၣ်န့ၣ် တမ့ၢ်ယဟံၣ်ဘၣ် မ့ၢ်ဒၣ် အန့ၣ်န့ၣ် တၢ်သးခုကစီၣ်အဟံၣ်လီၤ. ဒီးယစံးဘျုးကစၢ်ယွၤလၢယဘှီထီၣ်ဘၣ်ဟံၣ်ဒီးပအိၣ်ဘၣ်ဆိးဘၣ်ဒ်သိးသိးလီၤ. ဖဲန့ၣ်န့ၣ်ဒီး ယတဲအီၤ တဘၣ်မၤ တခါန့ၣ် တဘၣ်မၤနီၢ်ခိအတၢ်ဖံးတၢ်မၤတဂ့ၤ, မၤစၢ်ဟီနီၢ်သးအတၢ်ဖံးတၢ်မၤ နတလီၤဒိဘၣ်. ဒီးယအၢၣ်လီၤနၤန့ၣ် ယအၢၣ်လီၤနၤ, အဝဲတဲဒၣ် မ့ၢ်ယလဲၤအိၣ်ဒီးနၤလၢမ့ၢ်ယဲန့ၣ် ယထူအီၣ်စံာ်ခွါအီၣ်ကဲတဘၣ်ဘၣ်, ယမၤတၢ်မနုၤမးတဘၣ်ဘၣ်, ယတဲဟဲပိာ်ယခံ ယကလုၢ်အီၣ်နၤ, ယဲယၤန့ၣ် ယတၢ်အၢၣ်လီၤန့ၣ်န့ၣ် အန့ၣ်န့ၣ်ဒ်န့ၣ်, ယတဲဟဲပိာ်ယခံဟီ ယကလုၢ်အီၣ်နၤ, ဒီးအဝဲလဲၤပိာ်ယခံ, လဲၤပိာ်ယခံဒီး ဒ်သိးယတၢ်အၢၣ်လီၤအသိးန့ၣ်ဒီး ယဘၣ်လုၢ်အီၣ်အီၤ, နာ်သက့န့ၣ်န့ၣ် ယတလုၢ်အီၣ်အီၤဘၣ် ကစၢ်ယွၤလုၢ်အီၣ်အီၤလီၤ. ဖဲန့ၣ်န့ၣ် ယတဲအီၤဒ် ယမၤကစၢ်ယွၤအတၢ်မၤန့ၣ် ကစၢ်ယွၤတဒုးသးဝံၣ်လီၤဒိယၤဘၣ်. ဖဲန့ၣ်အခါန့ၣ်န့ၣ် ယတၢ်ဘူးတၢ်လဲန့ၣ် 2 နံၣ် 3 နံၣ်ကတီၢ်န့ၣ် ပှၤတဟ့ၣ်ယၤဘၣ်. ပှၤတဟ့ၣ်ယၤတၢ်ဘူးတၢ်လဲနာ်သက့န့ၣ် ယအီၣ်ဘၣ်အီဘၣ်လီၤ. ယအိၣ်ဘၣ်ဆိးဘၣ်မုာ်မုာ်ခုၣ်ခုၣ်လီၤ. ဘၣ်ဆၣ်သနာ်က့လၢခံန့ၣ်ဒီး တၢ်အိၣ်ဖှိၣ်န့ၣ်ကျဲၤက့ၤန့ၢ်ယၤ တနံၤန့ၣ်န့ၣ်ဒီး အန့ၣ်န့ၣ် တကလီၢ်ယဲၢ်ကလး တုၤလၢခဲအံၤလီၤ တကလီၢ်ယဲၢ်လး ကိးမုၢ်နံၤဒဲး 14 နံၣ်ကတီၢ် ယဒိးန့ၢ်ဘၣ်တၢ်ဆိၣ်ဂ့ၤ လၢခံန့ၣ်န့ၣ် ကျဲၤက့ၤကဒီးန့ၢ်ယၤလၢဘုဘ့ၣ်တလ့ၢ် မၤအါထီၣ်ဝဲလၢဘုဘ့ၣ်တလ့ၢ် ဒီးယစံးဘျုးကစၢ်ယွၤလီၤ. ဖဲန့ၣ်န့ၣ်ဒီး ပမ့ၢ်တဲလၢအဖုၣ်န့ၣ်န့ၣ်ဒီး ပဘၣ်ဆိၣ်ဂ့ၤလၢကစၢ်ယွၤဘၣ်နီၤ. အဝဲမၤဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤလၢဟးဆှၢယၤလၢကဲရံၤ, ဟးဆှၢယၤလၢယဟးထီၣ်တၢ်မၤလိ ယဟးထီၣ်တၢ်အိၣ်ဖှိၣ်န့ၣ်ဆှၢယၤ. ဖဲန့ၣ်န့ၣ်ဒီး အဝဲလၢခံန့ၣ် အဝဲဒၣ်ဒ်ဒီး သးက့ၤအိၣ်ဒီးနၤန့ၣ်ဒီး သးတမၤတၢ်နီတမံၤဒီး ပှၤကတဲအီၤဒီးသးလၢသးကၢၣ်သံကျူသံ သးတဖံးအီၣ်မၤအီၣ်တၢ်ဘၣ်. ယတဲတၢ်လၢကစၢ်ယွၤအတၢ်မၤန့ၣ် တလိၣ်နဘၣ်ထူစံာ်ကွၢ်ကၢဘၣ်. အိၣ်လၢဟံၣ်ဒီးဖီအီၣ်တၢ်ဒီးကွၢ်လီၤနဖိလီၤန့ၣ် ယမၤတၢ်သးခုကစီၣ်န့ၣ် ကစၢ်ယွၤလုၢ်အီၣ်လီၤပှၤလီၤ. ဘၣ်ဆၣ်အဝဲန့ၣ်န့ၣ်ဒီးအသးဒ့ဒီ ဘၣ်ယိၣ်ကဒီးတၢ်လၢပှၤကဒုၣ်ဒွဲၣ်စ့အၢအီၤ, အဝဲလဲၤထူစံာ်ကွၢ်ကၢ, လဲၤထူစံာ်ကွၢ်ကၢန့ၣ်န့ၣ်ဒီး တုၤလၢအဘုကဒိၣ်ဖိန့ၣ် ဆၢကဒိၣ်ထီၣ်ဝဲတကဒိၣ်တကဒိၣ်ဘျီန့ၣ် မ့ၣ်အူအီၣ်ဝံၤအတၢ်ခဲလၢာ်, မ့ၣ်အူအီၣ်တၢ်ဘျီ ယတဲအီၤနီၤ, အဝဲကစၢ်ယွၤသိၣ်လိနၤတစဲးဖိလီၤနီၤ. နမၤတၢ်လၢာ်ဂံၢ်လၢာ်ဘါလၢာ်ဆၢလၢာ်ကတီၢ် နဟဲက့ၤဘါယွၤတတုၤဘၣ်. နအိၣ်ဒၣ်လၢနဒဲကိးမုၢ်နံၤဒဲးလီၤ, ကိးမုၢ်နွံဒဲးလီၤ. နဟဲက့ၤဘါယွၤတတုၤအဃိတၢ်န့ၣ် မ့ၣ်အူအီၣ်ဝံၤနဘု ဒီးနလီၤဒိဧါ, ယတဲ တလီၤဒိဘၣ်. အိၣ်ကဒီးမၤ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 ဘျီဒီး တၢ်မိၣ်မၤအသး တၢ်မိၣ်ထူအသးစံာ်ကွၢ်အကၢ, ဘျီန့ၣ်န့ၣ်ဒီး လၢခံန့ၣ်န့ၣ်ဒီး မ့ၢ်ဘၣ်တဲလၢအဖုၣ်န့ၣ်န့ၣ်ဒီး အစံာ်အကၢဖိတခါန့ၣ်န့ၣ်ဒီး အဖိဒိၣ်ဟဲက့ၤ, အဖိဒိၣ်လဲၤလၢဘီကီၢ်ဟဲက့ၤဘျီဒီး က့ၤမၤက့ၤဝဲဒၣ်အဃိန့ၣ် အဝဲအိၣ်လၢဟံၣ်လီၤ. အိၣ်လၢဟံၣ်န့ၣ်န့ၣ် တအိၣ်ကဒီးဘၣ် လဲၤဃုအီၣ်ဒီးဝဲတၢ်လီၢ်တၢ်ကျဲဖိတခါ လၢအ့မ့ၢ်ဖိတခါ, အ့မ့ၢ်ဖိတခါဘျီန့ၣ် လဲၤမၤထီၣ် လဲၤကွၢ်ထီၣ်ဝဲဒၣ်, လဲၤကွၢ်ထီၣ်ဝဲဒၣ်ဘျီဒ်န့ၣ် တၢ်တနံၤန့ၣ်ဒီး ကွၢ်တၢ်ဒီးအဖိဒိၣ်ခံဂၤန့ၣ် တဲလီၤအသးဒ်လဲၣ် ယတသ့ၣ်ညါဘၣ် နာ်သက့န့ၣ်န့ၣ် အဝဲတဲယၤဒ်ဒီး အန့ၣ်န့ၣ် စံာ်ဖိတခါန့ၣ် အိၣ်လီၤခံအကးဖိလီၤဒီး ဒီးယဖိဒိၣ်ခွါန့ၣ်ဒီး မၢ အန့ၣ်န့ၣ် ခီမ့ၢ်န့ၣ် အတၢ်ကွၢ်န့ၢ်သးဒီးတဲလၢ သးကကွၢ်န့ၢ်သးတံၤအဂိၢ်စၢ်ဒီး ဒီးအဝဲကပာ်ဒၣ်အသးအ့အ့ဆ့ဆ့လီၤ. ဘၣ်ဆၣ်လၢခံအီၤန့ၣ်န့ၣ်ဒီး တၢ်အဖိဒိၣ်အီၤန့ၣ်န့ၣ်ဒီး ထီၣ်ပှၢ်ဆီဟံၣ်ဆီဃီဘျီဒီး အိၣ်ဒီးဖိဒီးမါန့ၣ် ဒီးတၢ်နၢ်ပၢၢ်လိာ်သကိးသးတအိၣ်ဘၣ်. ဖဲန့ၣ်ဘျီဒီး အဝဲအီၤန့ၣ်န့ၣ် ဟံးထီၣ်ဝဲသ့ၣ်ဖိဝၣ်ဖိဘျီ လဲၤဘှီထီၣ်ဒဲလၢအဘုကျါဖဲန့ၣ်, လဲၤဘှီထီၣ်ဒဲလၢအဘုကျါဖဲန့ၣ်ဘျီဒီး ဖိဒိၣ်မုၣ်တဂၤန့ၣ် ဟဲက့ၤထီၣ်လၢတၢ်ကိၢ်ကျါ, ဘျီကတိၤသကိးတၢ်ဒီးယၤနီၤ တဲဒၣ်ဒ်ဒီး မ့ၢ်လၢဟ့ၣ်ဘျုးသီပၢ်လဲၤဘှီထီၣ်ဝဲဒၣ် ဒဲလၢယဘုကျါအဃိသတးန့ၣ်နီၤ, ခဲအံၤန့ၣ်န့ၣ် ကဘၣ်ဟ့ၣ်ယၤစ့သၢကလီၢ်ဒီး ဒီးပှၤသးလုၢ်အီၣ်နၤတခါဒီး ပသးမၤဒ်လီၤတၢ်တခါ, ဘၣ်ဆၣ်ယတဲအီၤ တဘၣ်ကိၢ်တဂ့ၤ, အဝဲအံၤန့ၣ် ကစၢ်ယွၤမၤကွၢ်နၤ, ကစၢ်ယွၤမၤကွၢ်နၤအဃိန့ၣ် နကမၤန့ၣ်န့ၣ် ယကလီန့ၢ်နၤ, ယမၤတၢ်သးခုကစီၣ်နာ်က့ ယကလီန့ၢ်နၤ တဘၣ်ကိၢ်တဂ့ၤ. အအံၤကစၢ်ယွၤန့ၣ် တအဲၣ်ဒိးလၢနကမၤဝဲဒၣ်နီၢ်ခိအတၢ်ဖံးတၢ်မၤဘၣ်, တဘၣ်ပာ်ဒံးပာ်ကမၣ်ပှၤနီတဂၤတဂ့ၤ. အဝဲန့ၣ်တၢ်မၤကွၢ်လၢနဂီၢ်လီၤ. လၢခံန့ၣ်ဒီး ယသ့ၣ်ညါလၢကစၢ်ယွၤန့ၣ်ဆိၣ်ဂ့ၤယၤဒီး ယကမၤသၢကလီၢ်န့ၣ်န့ၣ်ဒီး ဘၣ်တၢ်လီၤတူာ်က့ၤန့ၢ်ယၤခဲလၢာ်ခဲဆ့, ခ ခီဖျိလၢတၢ်အိၣ်ဖှိၣ်သ့ၣ်တဖၣ်, အဃိန့ၣ် ယစံးဘျုးက့ၤကစၢ်ယွၤလီၤ. ခီမ့ၢ်န့ၣ် တၢ်ဖံးတၢ်မၤလၢပတိာ်ပာ်ဖံးမၤအီၤတခါတခါလၢ တဘၣ်ကစၢ်ယွၤအသးန့ၣ် လ့ၤတက့ၤကဲထီၣ်ဝဲတသ့ဘၣ်. တၢ်မၤကွၢ်န့ၣ်တုၤအိၣ်ပှၤတခါဒီးတခါလီၤ. ဖဲန့ၣ်လၢ ပဟဲ စစ်ဘေးရှောင်, ပဟဲအိၣ်လၢတီအူဖံဘျီန့ၣ် အဝဲန့ၣ်အိၣ်တ့ၢ်လၢသဝီလီၤ. အိၣ်တ့ၢ်လၢသဝီဘျီတဲဒၣ်ဒ်ဒဲး, အန့ၣ်န့ၣ် တၢ်လုၢ်အီၣ်သရၣ်, အန့ၣ်နဘုတလ့ၢ်တခါ နကမၤဒ်လဲၣ်. ယတဲအီၤနမ့ၢ်တဆါဝံၤန့ၣ် အိၣ်ဒီးပယီၤကဟဲဒွဲၣ်အူမ့တမ့ၢ်ဒီး ပယီၤကဟဲဆှံအဃိဆါဝံၤဆါဝံၤ, အဝဲဆါဝံၤဝဲဒၣ်ဝံၤဘျီန့ၣ် စ့ဖိလၢအအိၣ်တခါန့ၣ်န့ၣ် စ့ဖိလၢအန့ၣ်န့ၣ် ဝံထီၣ်လၢအထၢၣ်ကိ, ဝံထီၣ်ဘျီတဲဒၣ်ဒ်ဒဲး, ယအိၣ်လၢမဲာ်ယဲတမုာ်ဘၣ်, ယအိၣ်လၢဟီၣ်ခိၣ်ဂီၤတမုာ်ဘၣ်, ယအိၣ်လၢတီအူတမုာ်ဘၣ်, ယကက့ၤလၢယမိၢ်အိၣ်, မ်ယတဲနသးက့ၤအီနိၣ်နိၣ်နၤ, နသးက့ၤအီနံၤနၤ, ယတဲအီၤဒ်န့ၣ်, ယတဲအီၤလၢအမုာ်လီၤ. တဲဒၣ် သးကက့ၤအိၣ်သကိးသးမိၢ်သးပၢ်တဘျီဘၣ်နီၤ. ဘျီန့ၣ်ဒီး အဝံထီၣ်ဝဲဒၣ် ယဘုတလ့ၢ်အပှ့ၤဒီးက့ၤလၢအမိၢ်အပၢ်အိၣ်. ဘျီယဲယဟးဒီးယဖိသၢဂၤန့ၣ်န့ၣ်ဒီး အန့ၣ်န့ၣ် ပဟးလီၤစုယၤခီလီၤဘၣ်နီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ဆိၣ်ဂ့ၤပှၤတလီၤတဲာ်တူာ်ဘၣ်. ဘျီဒီးခဲအံၤအဝဲဆဲးလီၤဖိတဲ ခဲအံၤသးဟဲက့ၤန့ၣ်န့ၣ် သးကူၣ်ဘုဒဲး, ယတဲအၢလိာ်, အန့ၣ်န့ၣ် ခီမ့ၢ်န့ၣ် နက့ၤအိၣ်သကိးဘၣ်နမိၢ်နပၢ်ဒီး နက့ၤမၤစၢၤဘၣ်တၢ်အဃိန့ၣ် မ့ၢ်တၢ်သးခုကစီၣ်အတၢ်ဖံးတၢ်မၤလီၤ. အဃိန့ၣ် နဘၣ် နတၢ်မၤန့ၣ်အိၣ်ဒံးဝဲ နမူနဒါန့ၣ်အိၣ်ဒံးဝဲလၢ နကဘၣ်ဘါထုကဖၣ်လၢနမိၢ်နပၢ်အဂီၢ် နကဘၣ်မၤတၢ်သးခုကစီၣ်လၢ နကမၤန့ၢ်က့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဒီးပနၢ်ပၢၢ်လီၤသကိးပသးလီၤ. ဒီးပဟဲအိၣ်ဖဲအံၤန့ၣ်ဒီး ပသ့ၣ်ညါလၢပမဲာ်တအံၤသးတဆံးဘၣ်. ယဖိရၢန့ၣ် ယတဲအီၤဂဲၤဆၢထၢၣ်ဂီၤခီန့ၣ် ဘါထုကဖၣ်လၢသုလီၢ် လဲၤ down pray နီၤ. ဘၣ်ဆၣ်သနာ်က့န့ၣ်ဒီး လၢအပူၤကွံာ်ဒ်န့ၣ် ပဟဲသကိးဃူဃူဖိးဖိးလီၤ. ဒီးပတွံၢ်ဃုာ်ဒီးအန့ၣ်န့ၣ်ညါဒၣ်အဖိမုၣ်ခံဂၤ အဒိၣ်တဂၤ အဆံးတဂၤန့ၣ်န့ၣ် မၤသးလၢ ဘၣ်ထီၣ်ဝဲဒၣ်ဆူၣ်ဆၢအဃိန့ၣ်န့ၣ် ပတကိးပၢၢ်ထီၣ်ဘၣ်. ဒီးကစၢ်ယွၤအဘျုးအဖှိၣ်အဃိန့ၣ်ဒီး ယတဲဒ်အံၤ, ပဟဲအိၣ်ဖဲအံၤန့ၣ်န့ၣ် လီၤဂာ်ဒ်သိးမူခိၣ်ဘီမုၢ်လၢပဂီၢ်လီၤ. လၢပဝဲဟံၣ်ဖိဃီဖိတဖၣ်အဂီၢ်န့ၣ်န့ၣ်ဒီး ဘၣ်မနုၤန့ၣ်န့ၣ် ဂီၤခီ ဂီၤထၢၣ်သဲတၢ်ဘါနာ်သက့န့ၣ် ယဖိမုၣ်နီၢ်ဆံးဆံးန့ၣ် ကိးမုၢ်ဂီၤဒဲးမိၢ် တၢ်ဆၢကတီၢ်မ့ၢ်ဘၣ်န့ၣ်န့ၣ် အဝဲကိးယၤ, တဘျီဘျီကိးယၤလၢ 11 နၣ်ရံၣ်, တဘျီန့ၣ်ကိးယၤလၢ 3 နၣ်ရံၣ်, ကိးမုၢ်ဂီၤဒဲး မ့ၢ်ကဟဲလၢကျဲမိၢ် dawn prayer န့ၣ် ကဘၣ်လၢပှဲၤနၣ်ရံၣ်လဲၣ်ဒဲး, ယတဲဘၣ်လၢဂီၤခီ 5 နၣ်ရံၣ်, အဝဲတဲဘၣ်ယၤ, ယတဲတဘၣ်ဒံးဘၣ်ဒီး, အဝဲအသးစဲလၢဂီၤခီထၢၣ်သဲဒီး ယဘၣ်စံးဘျုးကစၢ်ယွၤလၢ အဝဲတဂၤအဃိဒီး ပဟဲပိာ်လီၤပခံဒီဖိမိၢ်ခံဂၤကိးမုၢ်ဂီၤဒဲး, အဃိန့ၣ်ဒီး ပဟဲသကိးဘၣ်ဝဲဒၣ် ပျီဘၣ်ပှၤမ့ၢ်နီၤ, ဒီးဒ်န့ၣ်အသိးန့ၣ်ဒီး ယသ့ၣ်ညါစ့ၢ်ကီးလၢ အန့ၣ်န့ၣ် ဟါခီအခီန့ၣ် ယဖိရၢန့ၣ်န့ၣ်ဒီး မၤဘၣ်ဝဲဒၣ် ဟဲမၤလိဘၣ်ဝဲဒၣ်လံာ်စီဆှံ, ယမီလီၤဒီဒူၣ် ယတဲအီၤလဲၤ, မ့ၢ်ခံနံၤဟါခီန့ၣ်န့ၣ်ဒီး တၢ်မၤလိအိၣ်န့ၣ် လဲၤမၤလိတၢ်, သုဘၣ်လဲၤမၤလိတၢ် အဃိန့ၣ်လဲၤ ဟံးန့ၢ်သကိးသးအတၢ်ဂံၢ်တၢ်ဘါ ဘီဖဲဖိတဂၤတဘိဒီး ပလၢ်စၢ်ဖိတဂၤတဘ့ၣ်န့ၣ် ဟံးဒီး, ဒီးအဝဲသ့ၣ်တဖၣ်န့ၣ် ဟဲဒီးယသးခု, ဒီးအဃိန့ၣ်န့ၣ်ဒီး ပသ့ၣ်ညါလၢပဟဲအိၣ်ဘၣ်ဖဲအံၤန့ၣ် ဖိသ့ၣ်တဖၣ်န့ၣ် မၤလိဘၣ်ဝဲဒၣ်ကလၤဝါကျိာ်, ဒ့ဘၣ်ဝဲဒၣ်အန့ၣ် ယူၤကလံလံၤ, ဒ့ဘၣ်ဝဲဒၣ်အန့ၣ်န့ၣ်သီတူၤ, ထီၣ်ဘၣ်ဝဲဒၣ်တၢ်မၤလိသ့ၣ်တဖၣ် keyboard နီၤ, အဃိန့ၣ်န့ၣ်ဒီး မ့ၢ်တၢ်လၢတၢ်ပှဲၤလၢယဂီၢ်လီၤ. အဃိန့ၣ်န့ၣ် ယတစံးဘျုးကစၢ်ယွၤန့ၣ် ယအိၣ်တသ့ဘၣ် ကစၢ်ယွၤဆှၢယၤ, ယဲဒၣ်ယနာ်လၢကစၢ်ယွၤဆှၢယၤ, လၢယကဘၣ်ဟဲအိၣ်လၢဖဲအံၤ ဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤ, ယမ့ၢ်ဘၣ်သံတ့ၢ်ဖဲအံၤနာ်သက့န့ၣ်န့ၣ် ယတကိၢ်ဘၣ်. ယတကိၢ်ဘၣ်ဘၣ်မနုၤန့ၣ် ယအိၣ်ဘူးဘၣ်ဒီးကစၢ်ယွၤဒီး ယမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤဒီး ဆီဒံၣ်သီတၢ်အိၣ်ဖှိၣ်ခိၣ်နၢ်တဖၣ် ဆီဒံၣ်သီတၢ်အိၣ်ဖှိၣ်သ့ၣ်တဖၣ်, အဃိန့ၣ် ယသ့ၣ်ညါလၢအဲၣ်ဘၣ်ယၤ, ဒီးယစံးဘျုးကစၢ်ယွၤ လၢယတၢ်မၤခဲအံၤန့ၣ်အိၣ်မနုၤလဲၣ်. ယဲယၤယတၢ်မၤန့ၣ်မ့ၢ်ဒၣ်လၢယဘၣ်ဖးလံာ်, ယဘၣ်အန့ၣ်န့ၣ် ဒ်အလီၢ်အိၣ်အသိးန့ၣ်ဒီး ယဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, ဒီးခီဖျိလၢယွၤအဘျုးအဖှိၣ်လီၤ. ယခီၣ်လ့ၢ်ခိၣ်တခါအံၤန့ၣ် ဆါန့ၢ်အခီပညီအိၣ်, ဘၣ်သ့ၣ်သ့ၣ်ယခီၣ်လ့ၢ်ခိၣ်အဝဲမ့ၢ်တဆါန့ၣ် ယကပိာ်ထီၣ်ဟ့ၣ်ဘျုးသးပာ်ခံလၢကစၢၢ်ခိၣ်ဒံး, ယခီၣ်လ့ၢ်ခိၣ်ဆါအဃိန့ၣ် ယထီၣ်ကစၢၢ်တကဲအဃိ အဝဲတက့ၤကိးယၤဘၣ်. ဒ်န့ၣ်အသိးန့ၣ် ယခီၣ်လ့ၢ်ခိၣ်ဆါအဃိန့ၣ် ယတၢ်အိၣ်ဖှိၣ်ဖိရၢန့ၣ် လဲၤဃ့ၢ်ဒီးလၢအိၣ်ပၠး လၢအန့ၣ်ကီၢ်မူရၤန့ၣ် ယလဲၤတဂီၤဘၣ်. ဘၣ်ဆၣ်ခဲအံၤန့ၣ် ခီဖျိလၢယဟဲဘါယွၤကိးမုၢ်ဂီၤဒဲး ဒီးယသ့ၣ်ညါလၢကစၢ်ယွၤအဘျုးအဖှိၣ်ဒီးသရၣ်န့ၣ် ဘိၣ်ဘံပှၤလၢတၢ်ထုကဖၣ်, ဒီးယဲနာ်သက့န့ၣ် ယသ့ၣ်ညါလၢယအးလီၤသးလၢကစၢ်ယွၤအစုပူၤအဃိန့ၣ်ဒီး ယခီၣ်လ့ၢ်ခိၣ်အဝဲန့ၣ်ဘျါ, ဘျါအဃိန့ၣ် ယမ့ၢ်သးကလဲၤကစၢၢ်ခိၣ်န့ၣ် ကဆါထီၣ်လီၤ ယသ့ၣ်ညါ, ယမ့ၢ်သးကလဲၤအိၣ်ပၠးနာ်က့ ကဆါထီၣ်လီၤ. အဃိန့ၣ်န့ၣ်ဒီး ပတၢ်အိၣ်မူပတၢ်လဲၤခီဖျိန့ၣ် ယအဲၣ်ဒိးတဲ ပဆါန့ၢ်အခီပညီအိၣ်, ပဆါန့ၢ်အခီပညီအိၣ်, ပဘၣ်ဃုက့ၤပတၢ်ဆါအံၤအဆၢ, သုတမ့ၢ်ထဲလၢပစံးဆၣ်ပသရၣ်ဒိၣ်ဒီးဘါထုကဖၣ်ဒီးဝံၤဘၣ်. ပဝဲနာ်က့န့ၣ် ပဘၣ်ထံၣ်လီၤက့ၤပသး ပဂံၢ်စၢ်ဘါစၢ်ဖဲလဲၣ်တတီၤလဲၣ်, လိၣ်ဒံးဖဲလဲၣ်. အဃိန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါ ပဝဲလၢအမ့ၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် လၢပသးသမူတၢ်လဲၤပူၤန့ၣ် ကစၢ်ယွၤမ့ၢ်ကသံၣ်သရၣ်အဂ့ၤကတၢၢ်လၢပဝဲပှၤစူၢ်က့ၤနာ်က့ၤတၢ်တဖၣ်အဂီၢ်, ကစၢ်ယွၤမ့ၢ်ပှၤထူးပှၤတီၤ မ့ၢ်ပှၤလၢအအိၣ်ဒီးတၢ်လၢတၢ်ပှဲၤအဃိန့ၣ်ဒီး တၢ်လၢပလိၣ်သ့ၣ်တဖၣ်န့ၣ် ဃ့ ဒီးပကဒိးန့ၢ်ဘၣ်သပှၢ်ကတၢၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.